Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤဒ်န့ၣ်, ယကတဲဂုာ်စၢၤန့ၢ်ယဖိယလံၤဘၣ်ဃးလၢသးမံညီသူသဒံး, ဖးဘံယီၢ်ဒီးဖုဖးဒိၣ်, အကူာ်န့ၣ် သၢကူာ်တကူာ် ယဆိကမိၣ်ဒီး အခီၣ်ထံးန့ၣ် ယကပျၢ်လီၤန့ၢ်သုဘၣ်ဃးလၢမိၤဆိဖးဒိၣ်ဖုဖးအီၤလၢာ်ဒီးဖးဂံၢ်သူ, ဖးအီၤလၢာ်ဒီးဖးဂံၢ်သူဂ့ၢ်ကျိၤ, ဘၣ်ဆၣ်နာ်က့န့ၣ် ကနၣ်တဝီဖဲန့ၣ်တိၢ်တန့ၢ်န့ၣ်ဖိသ့ၣ်လံၤသ့ၣ်, သးဆၢဆၢအါလၢဖးဘံယီၢ်အဃိဒီး ဘၣ်တဲကဒီးဖးဘံယီၢ်လီၤ. မ့မ့ၢ်လၢ ဖးအီၤလၢာ်ဒီးဖးဂံၢ်သူန့ၣ် ဘၣ်ခိးကနၣ်လၢခဲမုၢ်ဆ့ၣ် လၢဆူမဲာ်ညါတကူာ်ကဒီးမး, အဃိဒီးမ့ၢ်ဘၣ်ဃးလၢတၢ်တကတီၢ်အံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢတၢ်တဲမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤနီတဘျီန့ၣ် ဖးဘံယီၢ်ဒီးဖုဖးဒိၣ်န့ၣ် ယီၢ်လီၤဝဲပှၢ်ဖးဒိၣ်တဘ့ၣ်န့ၣ်အပူၤထံၣ်ဘျီန့ၣ် ပှၤနလွဲဝဲဒၣ်, လွဲ, နလွဲလွဲလွဲတၢ်န့ၣ် ကဘၣ်တဂီၤမုၢ်ထူၣ်, ကတုၤလၢမုၢ်ထူၣ်ပှၢ်န့ၣ် ပှၤလဲၤတီထုးပသံဝဲ တၢ်လ့ဖးဒိၣ်ဖဲန့ၣ်တလ့န့ၣ် လ့တလ့န့ၣ် နကွၢ်တဒု နဘၣ်တကွၢ်လၢကွၢ်, တဘျီန့ၣ် သုသ့ၣ်ဒီဖုလုၢ်ခံဂၤန့ၣ် ဟးဆှၣ်တၢ်ယၤခီယၤခီန့ၣ်, ဖးဘံယီၢ်တဲဝဲအဖုဒီး, ဖုဒီးဖု, ပှၤလ့ကပၤလ့တလ့ဒု ဖးထီညါမုၢ်, ဒီးဟးတရံးကျဲ လဲၤလ့ဒီးတထံၣ်ကျဲဖျိ လဲၤလ့ဒီးတထံၣ်ကျဲဖျိ, တၢ်အံၤတၢ်တဲအီၤဖုဘၣ်မၤကၢ်လီၤဘၣ်ကါထီၣ်လၢလ့ကပၤလၢ်, အဖုကနၣ်တၢ်ယၤခီယၤခီ နၢ်တၢ်တဲအီၤဖုလံ, ဘၣ်တၢ်နီတမံၤဘၣ်, ဖုကမၤပျးနၤ အကွဲးဖးဒိၣ် အကွဲးဖးဒိၣ်, အကွဲးဖးဒိၣ်မနုၤလီၤ. တၢ်တဲအီၤဖုကံၤ နဲဒၣ်ဖိသၣ်ညါကၢ်ဒံၣ်ခိၣ်ဘီၣ်ခိၣ်ထံဘီၣ်သးနၢပှၢ်ဘူးဒံး, လ့ဖုကမၤဂုာ်ပျးနၤ, အထံၣ်န့ၣ် နၢ်ဖုဖးဒိၣ်န့ၣ်တၢ် တဂီၤဒီးဝဲဟီၣ်ခိၣ်ဖဲန့ၣ်တပၤတကဂီၤ ဝံၤန့ၣ် ပပဒူပဒ့ၣ်ဒီးတၢ်နံၤနူနံၤနူနံၤနူယၤခီယၤခီန့ၣ် ဖှံဖဲန့ၣ်အခိၣ်အဃၢၤဖဲန့ၣ်ဝးဝးန့ၣ်, ကဲဖုလံ ဘံၣ်လီၤမဲာ်ထံ, ဒီးဖုနကမၤပျးယၤတၢ်ဒီးနမၤလၢယဘံၣ်လီၤမဲာ်, ခဲကမၤ, ဘံၣ်လီၤဆိမဲာ် ဘံၣ်လီၤမဲာ်ဒီးဘံၣ်လီၤမဲာ်လဲၣ်, ထံၣ်န့ၣ်အဖုန့ၣ် ပဒူပဒ့ၣ်ဒီးတၢ်နံၤနူနံၤနူနံၤနူတဘ့ၣ်အဖိန့ၣ်, အကလံၤန့ၣ်ဟဲအူညါအူ, န့ၣ်ကလံၤန့ၣ်အအူတဘ့ၣ်အဖိလဲၣ်, ဘၣ်ဃးလၢဖးဘံယီၢ်ဖုဖးဒိၣ်န့ၣ် ယၤထုးပသံပျံၤမုၢ်ဆီၣ်ဘိမ့ၢ်မနုၤလဲၣ်မနုၤလီၤသ့ၣ်ညါဘၣ်, နတၢ်တဲဝဲလ့န့ၣ် နပျၢ်လၢနစုဘၣ်လီၤတပျၢ် ထံၣ်န့ၣ်ကဲဖုလံၤခါထီၣ်ခီ, ဖုလံၤခီလၢဘံၣ်မဲာ်ဒီး, ဖုမၢခါထီၣ်ခီဒီးအဝဲခါထီၣ်ခီ, ထံၣ်န့ၣ်ခါထီၣ်ခီဝံၤန့ၣ်, ဖုဖးဒိၣ်န့ၣ် ပဒူပဒ့ၣ်ဒီးတၢ်ဖဲန့ၣ်ဝံၤန့ၣ်, ကဲဖုလံၤကၠီၣ်ထီၣ်မဲာ်, လံၤခွါကၠီၣ်ထီၣ်မဲာ်ဒ်, အိၣ် ဖးပျဲၢ်ဖးအုမးဆၢဖုနီၤ, ဖးဘံယီၢ်န့ၣ်, နလီၤကမၢကမၣ်ဒ်တဲတသ့လၢၤဘၣ် ပှၤသံကွၢ်ဖးထီဝဲအဖုန့ၣ်လၢဖုဧၢ, နမၤမနုၤမ့ၢ်လဲၣ်, လ့တလ့မုၢ်ကဘၣ်ယၤ နမၢယခါဒီးယခီၣ်တခါဒီးတၢ်အံၤလၢလ့ဒီခိၣ်လံ ဖုဖု, နမၤပိာ်ပာ်ကလီၤ, ဖုန့ၣ်တၢ်တဲအီၤကဲဖုလံဧၢ, ဒီးဖုကတဲပျးနၤတဖျၢၣ်, တၢ်လၢနကဲထီၣ်ပှၤကညီအံၤန့ၣ်, နကုၢ်ထီၣ်လၢဒူလၢၢ်ခိၣ်အံၤန့ၣ် နကုၢ်ထီၣ်ဃုာ်ဒီးတၢ်ဂ့ၤဒီးတၢ်အၢလီၤ. နကုၢ်ထီၣ်ဃုာ်ဒီးတၢ်ဂ့ၤတၢ်အၢန့ၣ်, နတဘၣ်ထံၣ်ဒိးလီၤသးဘၣ်, နတဘၣ်ထံၣ်ဆံးလီၤသးဘၣ်. တၢ်လၢတၢ်ဂ့ၤဒီးတၢ်အၢန့ၣ် အလဲၤသဃဲၤလီၤသးလီၤ တၢ်တဲအီၤဖုလံၤ, တၢ်ကၠိဆူၣ်ဒီးတၢ်ကမီၤကၢ်န့ၣ် လဲၤသဃဲၤလီၤသးစ့ၢ်ကီးလီၤ. တၢ်လၢဖုမၤတရၢအံၤန့ၣ်, မ့ၢ်ဒၣ်တၢ်လၢနထံၣ်အီၤလၢနမဲာ်တသ့ဘၣ် လၢအအိၣ်ဒီးအကဒုအကယီၢ် အဃိန့ၣ် တၢ်တဲအီၤဖုလံ, ဆူမဲာ်ညါနမ့ၢ်ဒိၣ်ထီၣ်န့ၣ်, လၢနဒိၣ်တုာ်ခိၣ်ပှဲၤနဖိသးခွါတုၣ်တဘျီန့ၣ်, ဖုန့ၣ်ကမၤလိနၤတၢ်အူတၢ်ပီ, ဒီးဖု, တၢ်လၢတၢ်အူတၢ်ပီန့ၣ် အကဲမနုၤလီၤ. ဖုလံ, ဘၣ်ဃးလၢတၢ်အူတၢ်ပီန့ၣ် ကဲဒၣ်တၢ်ကသွံကဖး, တၢ်လၢပှၤထံၣ်ဝဲလၢပှၤမဲာ်တသ့ဘၣ်န့ၣ် ပှၤကိးလၢတၢ်ကသွံကဖး, တၢ်လၢနမ့ၢ်အိၣ်ဒီးတၢ်ကသွံကဖးန့ၣ် နကဘၣ်ပၢၤသူၣ်ပၢၤသး မ့ၢ်န့ၢ်တၢ်ဒီးအဖုကံၣ် နကဘၣ်သူအီၤလၢအလီၤသူလီၤ. အတဘျီန့ၣ် အဖါပျဲၢ်ဒ်ဝၣ်သနၢ်ပာ်လံနၤဧၢ, ဘၣ်ဃးလၢအဖုန့ၣ်တဲန့ၢ်ဝဲလၢတၢ်ကမၤလိအတၢ်ကၠါအံၤကၠါန့ၣ်န့ၣ်, တဘျီန့ၣ် အသုသ့ၣ်ပာ်အီၤထီၣ်ဝဲဒၣ်လ့ဒီခိၣ်န့ၣ် လွဲဝဲနၤ လွဲ လွဲလွဲကအိၣ်ဖဲန့ၣ်တနၣ်ရံၣ်တနၣ်ရံၣ်ဘျဲၣ်ဘျဲၣ်န့ၣ် နကဘၣ်လၢမုၢ်ဘၣ်လီၤ. လဲၤတိၢ်နီၣ်ကွၢ်လၢကွံဖိဖဲန့ၣ်တကွံနၤ, အကွံတကွံဒုးကွံလၢ်နၤ, ထံဖိန့ၣ်တဟဲယွၤလီၤနီတဘိဘၣ်လၢအဂုၤအဂၤမ့ၢ်နီၢ် တၢ်ဒီခိၣ်ဂ့ၤ တၢ်ဒီလၢ်ဂ့ၤ ထံတအိၣ်နီတစိၤဘၣ် အိၣ်ကွံတကွံန့ၣ်လီၤ. တဘျီန့ၣ် ဖုဖးဒိၣ်န့ၣ် ကွၢ်တၢ်ယၤခီ ယၤခီနံၤနၤ, ဟဲဖုလံ, ဖုယီၤ, နဘၣ်သးန့ၢ်အါထီၣ်ကဒီးတၢ်မၤလိအသီတကွဲးဧါ. အဖု, တၢ်မၤလိလၢအသီ, တၢ်မၤလိနၤဒုလီၤ. တၢ်တဲအဖုကံၣ် တၢ်တကွဲးဒုးဘၣ်ဃးလၢမုၢ်ဃံလၤမး မုၢ်ဃံလၤ မုၢ်ဃံလၤ, ဘၣ်ဃးလၢတၢ်ဂ့ၤမဲာ်ဂ့ၤနါလၢနထံၣ်အီၤလၢနပၢၤသူၣ်ပၢၤသးန့ၢ်ဘၣ်ပှၤကိးလၢနီၢ်လီနီၢ်ပျီၢ်တရၢန့ၣ်မး, နဘၣ်သးန့ၢ်တၢ်မၤလိလၢအအိၣ်ဧါ. နသ့ညါဖု, နသူၣ်မ့ၢ်အိၣ်သးမ့ၢ်အိၣ်ဒုး ကမၤလိဝဲသ့. ကဲဖုလံ, မ့ၢ်ကဲန့ၣ်ဒုးတမံၤဂ့ၤတမံၤဂ့ၤဒုး တ့ထီၣ်ဒဲဖိကၠီၣ်, တ့ထီၣ်ဒဲဖိကၠီၣ်န့ၣ် ဖုမၢဝဲအဝဲတ့ဝဲဒဲဖိကၠီၣ်ဖဲန့ၣ် တၢ်သ့ၣ်ဖးထီတခိၣ်န့ၣ် နထံၣ်န့ၣ် ဖါဘုယီၢ်အဖုတခီန့ၣ် ဟးဆှၢတၢ်ဝးဝးနၤ ဖါဘုယီၢ်တ့ထီၣ်ဒဲဖိကၠီၣ်လံ. တၢ်သ့ၣ်တခီန့ၣ် တၢ်အိၣ်ဒီးပျံၤမုၢ်ဆှီဘိကဲ, ဖါဘုယီၢ်န့ၣ် လဲၤကျီန့ၢ်ဝဲသ့ၣ်န့ၣ် ဘၣ်ခံချံခံချံန့ၣ် အိၣ်ဖဲန့ၣ်ဃုဘိနွံဘိဝဲန့ၣ် ယူကဲထီၣ်ယူထီၣ် မၤမၤဝဲကလီၤ. တဘျီန့ၣ်တုၤလၢတ့ထီၣ်ဒဲဖိကၠီၣ်ဝံၤနၤ တၢ်တုၤမုၢ်ဘၣ်လီၤတုၤမနုၤအီၤ မုၢ်လီၤနုာ်လၢ သ့ၣ်ဒိၣ်ကၠီခံဝၣ်ထီကၠီခံန့ၣ် ဒီပုၢ်လုၢ်ခံအတၢ်ဟဲတမ့ၢ်လၢဟဲဃုအီၣ်ဃးအီၣ်တၢ် နတၢ်တကတီၢ်အံၤဒၣ် အဖုဖးဒိၣ်န့ၣ်ပာ်လီၤသးလၢတဟဲဃုအီၣ်ခးအီၣ်တၢ် တဟးလူၤဃုလၢမီမုၢ်မီပူၤဘၣ်. ထံၣ်န့ၣ်ဟဲက့ၤလီၤလၢသ့ၣ်ခီၣ်ထံးဝံၤန့ၣ်တၢ်ဖုဧၢ, အဝဲဒုးဘၣ်လဲၤဒၢးအါထီၣ်ထံဖိနိဖိ, အဖုတဲအီၤဒီးဖဲလဲၣ်လံၤခွါ, နကလဲၤဒၢးအါထီၣ်ထံဖိနိဖိဖျီၣ်, နကက့ၤလီၤကဒါက့ၤလၢလ့ခီၣ်ထံးလၢတၢ်အီၣ်လၢ်ဘၣ်န့ၣ်, ဒီးဖု, ထံဖးဒိၣ်ဖဲဒီကွံာ်ညါဒီး, ဆှံတံၢ်နတထံၣ်အီၤ, အဖုဒဲအခိၣ်သးခံကျါ, တၢ်တဲအီၤဖုလံနဟးဂီၤသံဆါကျါဒါကန့ၣ်တဂ့ၤ နတၢ်လၢနကဲထီၣ်မိၤဆိဖးဒိၣ်န့ၣ်, ဖုကတဲဂုာ်စၢၤနၤတၢ်တမံၤ, တၢ်လၢနကဲထီၣ်မိၤဆိဖးဒိၣ်န့ၣ် တၢ်ခီၣ်ထံးနကဲမိၤဆိဖိန့ၣ်, နကဘၣ်န့ၢ်တၢ်မၤလိ, နမ့ၢ်ဟးလၢခ့ပူၤပှၢ်ပူၤ နမ့ၢ်ထံၣ်ထံလၢအအိၣ်တတလီၢ်တတလီၢ်ဖိ, လၢအဃိာ်အဃၢၤန့ၣ် ထံဖိကျိတယွၤလီၤဘၣ်တၢ်တအိၣ်တၢ်နီတမံၤဘၣ်, လါကံလါဃံလါဂ့ၤမးအံၤနကွၢ်, အခိၣ်အဃၢၤန့ၣ်ပျီဂ့ၤမးန့ၣ်, ထံတရၢန့ၣ်အီတဂ့ၤ နတဘၣ်အီဘၣ်, နအီဒုး တၢ်ကီတုၤအီၤနၤ, အီဒီးဖု, နအီတဂ့ၤဘၣ်လီၤ, အဖုဒဲလီၤခိၣ်သးခံကျါ, တၢ်တဲအီၤအလၢ်ကလံၤဖိ ကတဲနၤနတကနၣ်, နမ့ၢ်ဘၣ်သးသ့ၣ်ညါန့ၣ် ခီၣ်တုၤလၢခဲမနၤ မ့ၢ်တၢ်ကမၤသးကလဲၣ်ကလီၤန့ၣ်, ဖါဘုယီၢ်ခီသ့ၣ်ညါဘၣ်, တၢ်ဖါဘုယီၢ်ခီတၢ်ပဲာ်ထံနီၤဖးတၢ်ဘၣ်ကဲတၢ်တၢ် ပှၤကညီလၢအနံၣ်လၢအဆံဘျီဒုး, နသ့ၣ်ညါတၢ်ဖးညါဆံး, ပှၤကညီလၢပျၢၤလၢညါကမီၤန့ၣ်, ပှၤသးဆးချ့တဲဝဲဒၣ်, မ့မ့ၢ်လၢဖိပလံၤဒိၣ်ဒီးလၢမုၢ်ခဲအံၤန့ၣ်, ယဲဒၣ်န့ၣ်သးပှၢ်လံန့ၣ် ယထံၣ်ဘၣ်လၢယမဲာ်န့ၣ်, ပှၤဖိသၣ်လၢဒိၣ်ဒီးခဲအံၤတၢ်မုၢ်တနီၤကျါန့ၣ် တၢ်ထီၣ်လၢနံၣ် 10 20 နာ်က့န့ၣ်, အသးတဖးဒံးဘၣ်အိၣ်ဒီဒူၣ်, မ့ၢ်တမ့ၢ်ကိးဂၤဒဲးဘၣ်, ဖိပလံၤလၢမုၢ်ခဲအံၤန့ၣ်, တမ့ၢ်ကိးဂၤဒဲးက့ဘၣ် တနီၤနီၤန့ၣ်, လၢဒိၣ်ထီၣ်ဘၣ်လၢ တၢ်မုၢ်လီၤတၢ်ခုၣ်လီၤ, လၢတတိဘၣ်ဃဲၤခိၣ်ကၠူကနၣ်အံၤကျါတၢ်သီမုၢ်ကျါသီဃဲၤကျါဘၣ်န့ၣ်, အသးန့ၣ်တပီဖးဘၣ်, မ့ၢ်လၢဖိပလံၤလၢဒိၣ်ထီၣ်ဘၣ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲ, လၢတၢ်လီၤနးလီၤဒိလီၤကျိၤအကျါဒုး သုသ့ၣ်န့ၣ်, သူၣ်ဆးသးဆးက့ၤတစဲးဖိ, တဘျီန့ၣ်, အဖုန့ၣ်အတၢ်တဲဂုာ်ကၠီတၢ်ဝံၤလီၤဒုး, မ့ၢ်တဘၣ်အီၣ်ဒီးတအီၣ်ဘၣ်, မ့ၢ်တဘၣ်အီဒီးတအီဘၣ်, နထံၣ်န့ၣ်ဒီဖုလုၢ်ခံဂၤန့ၣ်ပၢ်, မၤအီၣ်သူစွ့ၣ်တၢ်လီၤထံလီၤ, သူထံန့ၣ်တစဲးဖိတစဲးဖိလီၤ, အီထံန့ၣ်လၢကီၢ်မ့ၢ်တကဲလၢၤမၤအီလီၤ, တၢ်ထံန့ၣ်တၢ်အိၣ်တအါလၢၤက့ဘၣ် တဘျီန့ၣ်, မၤအီၣ်မၤအီ, အီၣ်မ့ၤဒီးတၢ်ဟိညၣ်ဃ့န့ၣ်, ဖီၣ်ဝဲဖဲန့ၣ်ကဘၢလၢဖိတၢ်, တုၤလၢအီၣ်မ့ၤအီထံဝံၤန့ၣ်, တၢ်တုၤလၢအီၣ်မ့ၤအီထံဝံၤတဘျီန့ၣ် မုၢ်ခံလီၤန့ၣ် ကဒၢဒၢကဒၢဒၢန့ၣ်, ကဲဖုလံၤ, ထီၣ်လၢသ့ၣ်ခံ, တဘျီန့ၣ်အလံၤခွါန့ၣ်ထီၣ်ဝဲလၢသ့ၣ်ခံန့ၣ်, တၢ်လၢသ့ၣ်ခံဂီၢ်တၢ်ဒဲဖိကၠီၣ်ပူၤန့ၣ် ထီၣ်ပာ်ဝဲတၢ်ဖိတၢ်လံၤထၢၣ်ဖိမီၤဖိဝံၤလၢာ်လံမးနီၤ, ထံဖိမတၤဖိန့ၣ်, တဘျီန့ၣ် နမ့ၢ်လၢဖုဖးဒိၣ်န့ၣ်, တဘျီန့ၣ် ဖးပျဲၢ်ထးအုးထီၣ်ဝဲဒီတၢ်အူတၢ်ပီတဘ့ၣ်နၤဧၢ, ကပၤဒုး ဒီဒုး အိၣ်ဖဲန့ၣ်တဘ့ၣ်ခံဘ့ၣ်ညါကဲ လၢမၤအီၣ်မၤအီတၢ်လၢကျီတၢ်န့ၣ် တဘ့ၣ်, အဝဲတဘ့ၣ်န့ၣ် မၤသးအတၢ်ဆံးဖုတစဲးဖိန့ၣ် ကဲဝဲဒီတၢ်အူတၢ်ပီန့ၣ် ဟးကၠီၣ်ဝဲ, ပာ်ဝဲလၢကပၤပိာ်မးလီၤ. ထံၣ်န့ၣ် ဖးပျဲၢ်ထးအုးထီၣ်ဒီတၢ်အူတၢ်ပီဖဲန့ၣ်တဘ့ၣ်န့ၣ်, ထုကဖၣ်သးကမဲာ်တၢ်နံၤနူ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 တဘျီဖိန့ၣ် အူလီၤဝဲလၢဒီလီၤန့ၣ် အူဖှါဖှါဖှါ သၢထံၣ်ဝံၤန့ၣ်, ဆဲးဃီၤဝဲလၢသ့ၣ်ကပၤန့ၣ် အူကၠီ ဆဲးတၢ်န့ၣ် စုဆူၣ်တဆူၣ်ကၢ်တကၢ်သ့ၣ်ညါဘၣ်နၤ, ဒီတဘ့ၣ်န့ၣ်ဒီးကဘၣ်တထါဘျဲၣ်န့ၣ်, ဆဲးလီၤဝဲန့ၣ်တုၤလၢ အဝဲအတိၢ်ခီၣ်ထံးန့ၣ်ကၠီန့ၣ်, ဆံၣ်န့ၣ်ဖးပျဲၢ်ထီၣ်လၢသ့ၣ်ခံန့ၣ်, ထီၣ်တုၤလၢသ့ၣ်ခံတဘျီန့ၣ်, နဆ့ၣ်နီၤကနၣ်တၢ်ဃဲဃဲဃဲန့ၣ်, ပၢ် ဖဲန့ၣ်တၢ်ခိၣ်တၢ်ဃၢၤန့ၣ်တဲတသ့လၢၤဘၣ်. မ့ၢ်ထိၣ်ဖိလံၣ်ဖိလံၣ် လံာ်လူၢ်နိဃဲယုၢ်ဖိဃဲဖိထိၣ်ဂံၢ်ဆီမ့ၢ်တၢ်အုၣ်တၢ်တြီၢ်ထိၣ်ခ့ထိၣ်ကီၢ်ကယူၤတရံးကယူၤပှၤပၢ ပှ့ၤသီၣ်လီၤကလၢာ်န့ၣ် မ့ၢ်တၢ်တဟါညါတနၤညါန့ၣ်, လီၤဆီဒၣ်တၢ်လၢထိၣ်ဂံၢ်ဆီမံလံာ်လူၢ်နိဃဲယုၢ်ဖိဃဲဖိန့ၣ်, ထီၣ်ကီးလၢလီၢ်ထီၣ်မံလၢလီၢ်သ့ၣ်ညါဘၣ်. တနီၤန့ၣ်ဟးဃုအီၣ်တနီၤန့ၣ်ဟးဃုအီၣ်တနီၤကန့ၣ်ဟဲအီထံအီနိ, ဖဲကွံဖးဒိၣ်တကွံနံၤပူၤန့ၣ်, ဝံၤန့ၣ်က့ၤ တဘျီန့ၣ် နသုသ့ၣ်ဒီဖုလံၤခံဂၤန့ၣ် ခီခီခီတၢ်မ့ၢ်လၢ ဖုဖးဒိၣ်န့ၣ်ထီၣ်သ့ၣ်ထီန့ၣ်ကွၢ်ကၠိတၢ်န့ၣ်, ကွၢ်ဝဲသ့ၣ်ဖးဒိၣ်တခိၣ်န့ၣ် ကဘၣ်လဲၤဒုး တၢ်ဖးယံာ်ဒံးညါ, ကဘၣ်ဒံးပှဲၤနံၤ ကဘၣ်ဒံးပှဲၤသီဒုး ကဘၣ်ဒံးပှဲၤမုၢ်ထူၣ်ပှဲၤနၣ်ရံၣ်လၢတသ့ၣ်ညါဘၣ်. ကွၢ်ဝဲဒုး နတၢ်ဖးယံာ်ဒံးညါနၤဧၢ, အဝဲအိၣ်ဝဲလၢပှၢ်ဘၣ်ခီတဘ့ၣ်တၢ်ကွၢ်ကၠိဝဲန့ၣ် ဖျါတမီၤမီၤန့ၣ်ဘျီဒုး, တၢ်နကဟဲတၢ်လၢခ့ပူၤပှၢ်ပူၤဒုး, တ့ၢ်တၢ်ယံာ်ဝဲသၢ ထံၣ်န့ၣ် အဖးပျဲၢ်န့ၣ်ခီ, တၢ်ဒီဖုလံၤခံဂၤန့ၣ် ခီခီကတုၤလၢ မုၢ်ခံတၢၢ်တုၤတဘျီ ယထံၣ်တၢ်နီတမံၤလၢၤဘၣ်. တဟါညါန့ၣ် လ့ၣ်တကပီၤလါတကပီၤတၢ်နီတမံၤဘၣ်. တၢ်အိၣ်မးခံယုၢ်ကလးန့ၣ် တဘျီန့ၣ် သုသ့ၣ်န့ၣ် ခီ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 ဒီးဖဲတၢ်ခံးကျါဖဲန့ၣ် တၢ်ကတုၤလၢမုၢ်နၤယီၢ်ဒီးတကဲန့ၣ် နတၢ်ဟဲနၢမၤအိၣ်ထီၣ်ထံၣ်ဃီန့ၣ်တဲတသ့လၢၤဘၣ်. ပၢ် နမုၢ်လၢဖီဂီၤဖီဘီဖီဆူၣ်ဖီထိၣ်ကါဖီဒ့ၣ်ဆူၣ်ဖီဒ့ၣ်ညါ, မ့ၢ်ဖီမုၢ်နၤဖီတၢ်ဆူၣ်တဲတသ့လၢၤဘၣ်. နမုၢ်ဂီၤဖီဒုးလၢ အသုသ့ၣ်ဒီဖုလံၤခံဂၤလီၤဆီလၢ ဖးဘုယီၢ်န့ၣ် တဲကသွံကဖးဒီးဝဲအဖုန့ၣ် ဖုဧၢ လါထံချီဆၢဧၢ လါကျီမံန့ၣ် တၢ်နၢမူထုးပသံလၢဖီမုၢ်နၤဖီဒ့ၣ်ညါဖီထိၣ်ကံၢ်ဖီထိၣ်မနုၤသ့ၣ်ညါဘၣ်နၤဖုဧၢ, နၢမူဂီၤတပှၢ်တၢၢ်လီၤ. ဖုယဲၢ်ဂီၤခိၣ်သးဃံသီၣ်ကျါ တၢ်တဲအီၤဖုလံၤနဟးဂီၤသံဆါကျါဒၣ်တဂ့ၤ, တၢ်နၢမူန့ၣ် နကကဲထီၣ်တၢ်ညၣ်ပြဲးအီၤနတသ့ၣ်ညါဘၣ်. ခီမ့ၢ်လီၤ, ခီမ့ၢ်ဒီးသ့ၣ်ညါဒီးဒီဖုလံၤနကီကွၢ် တဘ့ၣ်အဖိလဲၣ်, လၢကွံဝံၤန့ၣ် ထံသီၣ်ဖျိ ဖျိ ဖျိ ဖျိ, သုသ့ၣ်ဒီဖုလံၤခံဂၤန့ၣ် ဆဲးထီၣ်နၢ်ကုနၤဧၢ, ဆဲးထီၣ်နၢ်ကုန့ၣ် မ့ၢ်ကွၢ်လီၤထံလၢန့ၣ်တၢ်ထံၣ်တၢ်နီတမံၤဘၣ်ဒီး ခါဘုယီၢ်တဲတၢ် ဟဲလံ, ထံၣ်တၢ်နီတမံၤဘၣ်နၤ လၢတၢ်သီၣ်မၤဖုၣ်ဖးဖုၣ်ဖး ဘၣ်သးထံၣ်ယဲဒီး မ့ၢ်မနုၤလဲၣ်န့ၣ်, ဖုတဲအီၤလံၤဖိ, နဘၣ်သးထံၣ်ဧါ, ဖု, ဘၣ်သးထံၣ်ဝဲသ့ၣ် တၢ်သီၣ်ဖုၣ်ဖးဖုၣ်ဖး မ့ၢ်တၢ်မနုၤလီၤ, တဲပီကတၢၢ်ဒီး တၢ်ကလံၤသီၣ်န့ၣ်နၤ, တကးမ့ၢ် ဝဲလီၤသးလၢထံတဂ့ၤယဲ, တၢ်နံၤသီၣ်လၢပိာ်မုၣ်ကလုၢ်န့ၣ်လံ, တဲဃီၤတၢ်န့ၣ် လီၤကလၢလီၤကဟုလီၤကညီဝဲဖဲန့ၣ်, တဘျီန့ၣ် ဖးဘုယီၢ်န့ၣ် တၢ်ဂုာ်ဘူးဂီၤသလၣ်ဖုစုဒ့ကိးလီၤန့ၣ် စုဒ့ခီၣ်ထံးန့ၣ် နခွဲးဝဲဖုတဲတဲတဲ ဝဲဖု, ဒီးပှၤပိာ်မုၣ်ကလုၢ်အီၤမ့ၢ်, အဖုတဲအီၤတၢ်နီၢ်လီၤနီၢ်ပျီ နဘၣ်သးထံၣ်အလံၤဖိ, နမ့ၢ်ဘၣ်သးထံၣ်ဒီး ဖုကပျးနၤ ထံၣ်နၤဖုန့ၣ် ပၢ်တဲတသ့လၢၤဘၣ်, မၤန့ၢ်ဝဲမၤကၠီၣ်ဝဲထံလၢ အစုမုၢ်ကၠီၣ်ခံန့ၣ်, ဝံၤန့ၣ်ဖးပျဲၢ်ပဒူးပဒ့ၣ်ဒီးတၢ်ယၤခီယၤခီဝံၤန့ၣ်, နအူလၢဖဲန့ၣ်စုမုၢ်ခီၣ် အစုနၢလိၤဖဲန့ၣ် တပၤသၢထံၣ်တပၤသၢထံၣ်ဝံၤန့ၣ်, အဒီးဝံၤကီး အလံၤခွါမဲာ်သးချံဖဲန့ၣ် တပၤသၢထံၣ်တပၤသၢထံၣ်န့ၣ် လံၤခွါကၠီၣ်တၢ်မဲာ်ကိးဝဲလီၤဃီဝဲန့ၣ် ကလၤကျီဘီဧၢ နထံၣ်ဝဲတၢ်လံတကံကၠီၣ်ဝဲကဲ, ဒ်သိးမၤလၢလါပဂဲၤလါကပီၤလီၤလၢ ဟီၣ်ခိၣ်ခိၣ်န့ၣ်, ထံၣ်ဝဲဒၣ်ဒုး, နထံၣ်မူနီၢ်ယံၤလီၤ. အဝဲတဲကသွံကဖးဝဲအဖု, ဖုဧၢ, ပှ့ၤဒီးယမ့ၢ်သးချံထံၣ်မးတၢ်လၢမုၢ်နၤခီကၢ်လဲၣ်. အဖုတဲအီၤ, ထံကျီဆိကမိၣ်နဘၣ်တဲအါတၢ်တဂ့ၤ နကွၢ်လၢန့ၣ်ခီ. လၢန့ၣ်လံၤခွါကွၢ်လီၤဝဲဖု, Oh my God, so beautiful, sexy လၢ ထံၣ်ဝဲဒၣ်ပိာ်မုၣ်ဖဲန့ၣ်သၢဂၤနၤ. ပိာ်မုၣ်ဖဲန့ၣ်တၢ်သၢဂၤနၤ တၢ်လုၢ်ထံဝဲလီၤသးလၢထံန့ၣ်, တဲတသ့လၢၤဘၣ် ဖးဘုယီၢ်ကွၢ်လီၤဃီဝဲန့ၣ်, နသူၣ်ကတၢသးကတၢမးက့ၤလီၤ. တၢ်ပိာ်မုၣ်သၢဂၤန့ၣ်လုၢ်ထံဒီး မ့ၢ်တဲလၢလုၢ်ဒီးကူဒီးသီၣ်ဒီးတဲဒ်တမံၤဒ် တၢ်မၤဝဲလၢကပျၢ်ဒိလီၤဒုးပှၤ, ဖးဘုယီၢ်ခီတၢ်ဖိသၣ်ခွါထီၣ်မၤသးလၢတဆံလၢနဘျီဒုး, နလၢပိာ်မုၣ်ပိာ်မၢၤန့ၣ်, သ့ၣ်ညါဝဲက့ၤ, ပှၤလၢညါတၢ်ဃိန့ၣ် ဖိပှၤဖိပှၤဝၤအိၣ်ဆိးလၢပျၢၤလၢညါန့ၣ်, အဖိပှၤဝၤပှၤထီၣ်ပှၢ်ဆိးမးလီၤ. အဝဲ12 နံၣ် 13 နံၣ်ထီၣ်ပှၢ် ယထံၣ်ဘၣ်လၢ ယမဲာ်သးချံန့ၣ် ဖိသ့ၣ်လံၤသ့ၣ်, မ့မ့ၢ်မုၣ်ခဲအံၤနအိၣ်12 နံၣ် 13 နံၣ်ဘျီဒုး, နထီၣ်ပှၢ်လီၤဒုး, ဝံတၢ် မ့ၢ်လၢပျၢၤလၢညါန့ၣ် 12 နံၣ် 13 နံၣ် 14 နံၣ် 15 နံၣ် 16 နံၣ်နထီၣ်ပှၢ်န့ၣ် ယထံၣ်ဘၣ်ဒံး. အဃိန့ၣ် လၢညါမး မ့မ့ၢ်လၢမုၣ်ခဲဘျီတထံၣ်ဘၣ်လၢၤဘၣ်ယဲ, ဘၣ်သ့ၣ်ဒီး ပှၤလၢချုးန့ၢ်ဒံးယၤတနီၤဒီး ထံၣ်ဘၣ်ဝဲကအိၣ်က့ၤ, နလၢပှၤဖိသၣ်လၢအိၣ် 12, 13, 14, 15, 16 တရၢန့ၣ်ထီၣ်ပှၢ်န့ၣ် ပှၤထံၣ်ဘၣ်ဝဲကအိၣ်တနီၤ, တၢ်မ့ၢ်သးလၢပျၢၤမး, လၢအခဲဘျီတအါလၢၤဘၣ်. ပၢ်ဖးဘုယီၢ်န့ၣ် နထံၣ်ဘၣ်ဝဲပိာ်မုၣ်တၢ် လၢဒူလၢတဝီဒုးထံၣ်ဒုးထံၣ်က့ၤ တဲလၢတၢ်ပိာ်မုၣ်ဒိၣ်တၢ်ဂ့ၤ ပိာ်မုၣ်ဒိၣ်တၢ်လၢ်အါန့ၣ် ပသ့ၣ်ညါပဲာ်ဖးဝဲဘၣ်က့ၤနၤ ဘၣ်ဆၣ်သနာ်က့တၢ်လ့ၤဒိကျိကဲထံၣ်ဘၣ်နီတဘျီဘၣ်. ဖးဘုယီၢ်ကွၢ်လီၤဃီဝဲန့ၣ် ပိာ်မုၣ်သၢဂၤန့ၣ် ဝဲၤလီၤသးလၢထံတၢ်လိာ်ခိၣ်လိာ်ကွဲနံၤသီၣ်ခံခံခဲခဲန့ၣ်, အတၢ်န့ၣ်တဲဝဲတသ့လၢၤဘၣ်. တၢ်ခိၣ်ဘိၣ်ဒိၣ်ခိၣ်နွံထီၣ် စုနၢတစူၣ်ခီၣ်နၢတစဲး မဲအ့ၣ်ပျ့ၤသဝဲ တဲဝဲဒၣ်န့ၣ် ထူထံဘၣ်လၢခိၣ်ကီး တတဲလၢၤညီဘၣ်. ပတြၢၤတၢ်ပိာ်မုၣ်သၢဂၤန့ၣ်မုာ်ဘၣ်, မ့ၢ်ပှၤဂ့ၤပှၤဝါမ့ၢ်ဒီး နပတြၢၤဃၢပလီၤကျီ, တၢ်ကွၢ်လီၤဃီဝဲပိာ်မုၣ်သၢဂၤန့ၣ် တဲတသ့လၢၤဘၣ်. အါ, မ့ၢ်တဖျါဆံနီၤ, ထံလၢပှၤတဘျီဖိနၤဖုယဲၢ် မၤနၤနၢ်ကုလၢအစုန့ၣ် နခးဝဲထါ ဖးပျဲၢ်ကွၢ်ဃီဖု, ဟ့ၣ်ဖု, ပိာ်မုၣ်သၢဂၤန့ၣ်လၢ ကွၢ်ဒီးပၢၤသူၣ်ပၢၤသးဘၣ်န့ၣ်လီၤလဲၣ်. တၢ်မိၣ်လဲၤဘီးလဲၤတံၢ်လဲၤကရံၣ်အီၤမၤသးလဲၣ်. အဖုတဲအီၤတၢ်ဒဲးဘးဖိ, နလီၢ်ကီနသံဧါ, နမ့ၢ်လီၢ်ကီနသံန့ၣ် လဲၤလီၤထံ ဖးပျဲၢ်လဲၤဒ်လဲၤတဘူၣ်က့ၤဘၣ်နၤ, မုၢ်ခံတၢ်နါန့ၣ်, ထံၣ်န့ၣ်, နမ့ၢ်လၢဖုအီၤတၢ်ပှၤတဂၤန့ၣ် မုၢ်နၤခီထံၣ်ဒီးသ့ မုၢ်ဆါခီထံၣ်ဒီးသ့လီၤ. ပှၤကညီလၢအိၣ်ဒီးကသံၣ်ကသီ တၢ်ဂ့ၤတၢ်ဝါတၢ်အူတၢ်ပီလၢအဆူၣ်န့ၣ်, ကစၢ်ဂီၢ်န့ၣ် လိၣ်ဘၣ်မၤသ့လီၤ. နသုသ့ၣ်ဒီဖုလုၢ်ခံဂၤန့ၣ် ကွၢ်တၢ်ပိာ်မုၣ်သၢဂၤန့ၣ် အီလုၢ်ထံဒီးနီၢ်တတုၤက့ၤလီၤ. ဝဲ, တဲတသ့လၢၤဘၣ်ဒီး, မၤကလဲၣ်မၤကလီၤတဘျီဖိဒီး, အတၢ်န့ၣ်ဟးကွၢ်ဟးကွၢ်ဒီးပတထံၣ်န့ၢ်ညါမးအီၤန့ၣ်, အတၢ်ထံၣ်န့ၢ်အီၤထံၣ်န့ၣ် တကိးမုၣ်ဧၢ, နကွၢ်လၢသ့ၣ်ခံလၢန့ၣ်, ပၢ်အိၣ်ဖဲန့ၣ်ခံဂၤ, ညါပှၢ်တဂၤ ညါဘီၣ်တဂၤလၢ, ပလဲၤကွၢ်တထံၣ်မး သုသ့ၣ်ဟဲဂီၤယီၤယုၤယီၤယုၤ ဟဲဂီၤပိာ်ဝဲထံပူၤလၢ အဝဲနိၣ်နံၤတကပၤန့ၣ်, နလၢကွံဖိနံၤတကပၤ မ့ၢ်လၢသ့ၣ်တခိၣ်န့ၣ် တဘူးတယံၤန့ၣ်, ကိးကၠိထီၣ်လံ, တဂၤန့ၣ်အကျါန့ၣ်, တၢ်ဖု, ဒ့ခွါအီၤ, လါထီမံဧၢ, ဟဲက့ၤလီၤကွၢ်လၢပှၤလံမး, လိာ်ခိၣ်လိာ်ကွဲတၢ် အီၣ်တဘျုးတၢ်ယၢ်သ့ၣ်အိၣ်ခဲလၢာ် ဘၣ်သးလုၢ်ထံလုၢ်နိ မၤခုၣ်သးမၤကဘၣ်သးသ့ၣ်အိၣ်, ဘၣ်သးမၤတၢ်အဲၣ်မၤတၢ်ကွံ မၤတၢ်မုာ်ဖံးမုာ်ညၣ်သ့ၣ်အိၣ်, ဟဲက့ၤလီၤထံ တၢ်လၢသုလိၣ်ဘၣ်န့ၣ် ပကဟ့ၣ်သု, ဘၣ်သးအဲၣ်ဘၣ်သးမၤသ့ၣ်ညါဘၣ်, ကွၢ်ဖဲဘၣ်သးဘီခိၣ်ဘၣ်သးဘီခါန့ၣ်, မၤတခီ, ပကဟ့ၣ်သု, ဟဲက့ၤလီၤတဲတကိးတၢ်ဒီးပှၤလၢတထံၣ်မး ဖးဘုယီၢ်ဖုတဲနီတမံၤဘၣ် ဖးပျဲၢ်ဃာ်ခိၣ်ဖးန့ၣ်, မ့ၢ်လၢဖးဘုယီၢ်န့ၣ်, တဘျီန့ၣ်, ဖးပျဲၢ်ကွၢ်ဃီၤဝဲန့ၣ်လၢ သူၣ်ကတၢသးကတၢက့ၤနၤ တၢ်ကူလူၤကူလူၤတၢ်တၢတသ့လၢၤဘၣ်, ဝါဝါဖိကပုာ်လုာ်ကုာ် ကွၢ်ဃီၤဝဲဒ်, မ့မ့ၢ်မးလၢဘီၣ်ဝးကျုာ်သီၣ်ဝါကဒု ဘၣ်သးဖီဒိဘျၢမးတကပၤ, ဖးဘုယီၢ်န့ၣ်, အတဘျီနၤဖုတဲအီၤလံၤဖိဧၢ, နထံၣ်ဘၣ်လံ, အဝဲန့ၣ်နီၢ်လီၢ်နီၢ်ပျီၢ်န့ၣ် အမျိုးကါအံၤလီၤ, ဒီးဖု, နီၢ်လီၢ်နီၢ်ပျီၢ်တရၢဒီးမ့ၢ်အဂ့ၤသံဝါသံတၢ်လံ, ဖုဒဲခိၣ်သးခံကျါ, ခီဒံး, ခီကနၣ်, ပိာ်မုၣ်သၢဂၤန့ၣ် ကိးဒီးကိးကိး, ကိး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 ပၢ်, တၢ်လၢဒီဖုလုၢ်န့ၣ်ခံဂၤန့ၣ် တူၢ်ခံတဘၣ်အံၤ, ပှၤဒီဖုလုၢ်န့ၣ်ခံဂၤန့ၣ်, အကိးတန့ၢ်လီၤဒုးပှၤ နၢ်ပိာ်မုၣ်သၢဂၤန့ၣ် ခးထီၣ်ကလုၢ်လၢနၤဧၢ, ကိးသုလၢတၢ်သူၣ်အိၣ်သးအိၣ်ပူၤဒီး မ့ၢ်သုဒီဖုလုၢ်ခံဂၤန့ၣ်ဖဲလဲၣ်, မ့ၢ်သုသူၣ်အၢသးအၢ သူၣ်ဝ့သးဝ့ သူၣ်ညီသးညီ သူၣ်တဖုသးတဖု သူၣ်လီၤဖျုသးလီၤဖျု, မ့ၢ်သူၣ်က့ၣ်သးကါတၢ်လဲၣ်နသုခံဂၤန့ၣ်, ပကိးသုလၢတၢ်မူၤတၢ်နီၣ်ပူၤဒီး တၢ်အဲၣ်တၢ်ကွံပူၤဒီး ဘၣ်သးန့ၢ်တၢ်အံၤတၢ်န့ၢ် ဘၣ်သးဖီၣ်ဘီၣ်ကျီတကွံ ပအဲၣ်သုခဲလၢာ်ဒီး ဟဲက့ၤလီၤမၤခုၣ်မၤကဘၣ်လုၢ်ထံလုၢ်နိဒီးပှၤလ့ၣ်ဒီးမ့ၢ်ဟု, သုနၢ်ပူၤတအိၣ်, ပှၤ တဲဒီးတဲ တဲဒီးတဲလီၤဒုးအါအါ, ဖုဖးဒိၣ်မိၢ်ဂ့ၤဖိနၢမွဲဒီး အ့ဟ့, လီၤဖိသၢဂၤအံၤဖဲလဲၣ်, ဖးပျဲၢ်တၢ်ကျီလီၤက့ၤဝဲကျိဃဲၤဃဲၤဃဲၤ တၢ်အံၤလီၤဝဲလၢ ဘျါအ့ၣ်တၢ်အူတၢ်ပီလၢလိာ်ချံလၢအိၣ်ဒီးအသးသမူန့ၣ် တဘျီန့ၣ်, လၢလိာ်ချံအကျါန့ၣ် ဖးပျဲၢ်ဖးလီၤဒီးစရံးဖိမ့ၢ်န့ၣ် ကၠီ, စရံးဖိပှၢ်သံလီၤ. တမ့ၢ်ကဒီးစရံးဖိမုၢ်ဆ့ၣ်မုၢ်ဂီၤဘၣ်, ကဲဝဲစရံးဖိတၢ်အူတၢ်ပီန့ၣ်, ထံၣ်န့ၣ်, နလၢန့ၣ်သၢဂၤန့ၣ် ပှၢ်တဲတဲထံၣ်န့ၣ်, တၢ်အုးလၢဖုဖးဒိၣ်ဆဲးထီၣ်ကျိတၢ်အံၤလီၤကျိဝံၤန့ၣ် ဖးပျဲၢ်ကွၢ်လီၤ, လံၤမုၣ် နသုသၢဂၤန့ၣ် နသုဆိကမိၣ်လၢနသုကဲကၠီၤသူကၠီၤဝါနီၢ်သူနီၢ်ဝါန့ၣ် ယတသ့ၣ်ညါဘၣ်န့ၣ်, သုဟးလံၣ်ဟးလီတၢ်ပာ်သးပှၢ်တဲခူၣ်သ့ၣ်စဲးလီၤတခွဲဘိ, လူၤအီၤဒီးဂ့ၤဖိသၣ်ဖိ, ခူၣ်သ့ၣ်ပီၢ်ဘၢလၢလၢၢ်ချၢ, ပီၢ်လီန့ၣ်ပိာ်မုၣ်ပိာ်မၢၤနသုသၢဂၤအံၤလီၤ. နသုဆိကမိၣ်န့ၣ် တသ့ၣ်ညါဘၣ်န့ၣ် နသုကဲကၠီၤသူကၠီၤဝါနီၢ်သူနီၢ်ဝါန့ၣ်, အိၣ်လၢနသုလီၢ်သုကျဲန့ၣ်, တၢ်ပိာ်မုၣ်သၢဂၤန့ၣ်, ဖုသးပှၢ်ဖုဝါခီ, နၤန့ၣ် ယကွၢ်နၤန့ၣ် နသွံၣ်ဒိၣ်ဘၣ်ဆွဲလံ, ဟဲက့ၤလီၤလၢထံ, နသးပှၢ်တမီၢ်လံ လ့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  နကွၢ်နကွၢ်လၢထံ, နသူၣ်တကဲနသးတကဲယၤ, တၢ်ပိာ်မုၣ်တဘိန့ၣ် ပကရၢ်လီၤဖဲန့ၣ် ကဆူၣ်န့ၣ် တၢ်တယဲၢ်ဝဲဖဲန့ၣ် ထုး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 န့ၣ်, ထံလူၢ်သးထါအံၤလီၤသးမၤတစဲးလၢကသဲၣ်ဖးယါန့ၣ်, တဘျီန့ၣ်, ဖုဖးဒိၣ်ကွၢ်လီၤတၢ်အၢထီၣ်အ့ဟ့, နသုပိာ်မုၣ်သၢမံၤအံၤဖဲလဲၣ်, တပာ်လံာ်ပာ်ကဲပာ်သူၣ်က့သးပှၢ်, ဖးပျဲၢ်အီၣ်လီၤကျိလံ နဂီၢ်လီၤကျိထံၣ်န့ၣ်, ဆ့ၣ်လီၤဝဲလိၤလီၤခံန့ၣ် တၢ်ပိာ်မုၣ်လၢခံသးတဂၤဃီလၢ အတၢ်မၤဆၢထၢၣ်တၢ်ယဲၢ်မၤဟီၣ်ဝဲဒီးထံလူၢ်သၣ်တဂၤန့ၣ်, အဖးပျဲၢ်ကွၢ်ဆါမဲာ်ဝဲန့ၣ်, အထံၣ်န့ၣ်, လံၤဖိဧၢ, ဖီၣ်တံၢ်ဃာ်တၢ်မ့ၢ်မး, တဲပီကတၢၢ်, ဖုဖးဒိၣ်ဂီၢ်လီၤလိၤလံဧါ, လၢလိၤတထံၣ်န့ၣ် ဖုဖးဒိၣ်ဖးလီၤတထံၣ်န့ၣ် ကျိပာ်ထီၣ်ဖဲန့ၣ်တထံၣ်လံနၤဧၢနၤ, အတုၤလၢကျိပာ်ထီၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၤပာ်လၢသ့ၣ်တီလိၤန့ၣ်, မ့ၢ်လၢထံတၢ်ထံကျါတခီန့ၣ်, နပိာ်မုၣ်သၢဂၤန့ၣ် ပအိးထီခိၣ်ဝဲမၤသးလၢ အကျါတဂၤဃီလၢအိၣ်လၢတၢ်ခၢၣ်သးတဂၤန့ၣ် လၢဖုဖးဒိၣ်ဖၢဝဲတၢ်လိၤလၢလိာ်ချံတဂၤန့ၣ် ပာ်ကိးဖးလီၤအီကရၢ်လၢထံကျါလၢချၢဃံန့ၣ် ဘျီဘီ, ကိးဖးငွဲၣ်လီၤဝဲဖဲန့ၣ်တဘျီဖိဒီး, ဘှံးညီနၤ, မ့မ့ၢ်ထံၣ်လၢအိၣ်တ့ၢ်ဖဲန့ၣ်ခံဂၤန့ၣ် ဝဲဟဲထီၣ်ကဒီးထံၣ်န့ၣ် အထံၣ်န့ၣ်တၢ်ဘၣ်ဝဲဒီးစရံးဖိန့ၣ် လိၤကိၢ်အူကိၢ်ကဖးန့ၣ် ပှၤတဲတသ့လၢၤဘၣ်, နငွဲၣ်လီၤန့ၣ် ကွံတရၣ်ထံၣ်န့ၣ်, ထံၣ်န့ၣ်သုသ့ၣ်န့ၣ်တၢ် ကိးဖးဒီးဝဲန့ၣ်, မ့ၢ်လၢဖးဘုယီၤကွၢ်လီၤဝဲလၢ အိၣ်တ့ၢ်ခံဂၤန့ၣ် တမ့ၢ်ပှၤကူပှၤကညီမုၢ်, ဖုဧၢ, တဲကျဲ, တဲကျဲန့ၣ်, အဖုတဲအီၤ ထံချီဆၢဖိ ဖီၣ်ပူၤယၤတဂ့ၤ ယကတ့လီၤကျိ ဖုဖးဒိၣ်တ့လီၤကျိဖဲန့ၣ်ဃဲဃဲဝံၤန့ၣ်, နတၢ်ပဲပျိၢ်ဝဲ, နတ့လီၤနကဘၣ်ပၢလီၤလိာ်ချံ နကဘၣ်ပၢလီၤဘျါအ့ၣ်အတ့ၢ်တၢ်ယဲၢ်, နဖျဲးထဲလဲၣ်ဖျဲးန့ၣ်, မၤသးဖုဖးဒိၣ်ကစၢ်ညါအိၣ်ထီၣ်ကန့ၣ် မၤဝဲဘှီဘှီလီၤ တၢ်ကိၢ်တၢ်ဂီၤတအိၣ်ဘၣ်. အထံၣ်န့ၣ်ပိာ်မုၣ်လၢန့ၣ်ခံဂၤတၢ် တမ့ၢ်ပှၤကူပှၤကညီဘၣ် ကဲဝဲဒၣ်နါထံဧဲ သုသ့ၣ်န့ၣ် ကၠိအိၣ်ကမီၤအိၣ် ကၠိဒိၣ်ကမီၤထီန့ၣ် ဝဲယါအိၣ်ဂၤဝဲအစုဖဲန့ၣ်ခံခီန့ၣ် စုဒ့န့ၣ် တဖုၣ်စုဒ့ဘၣ်. မိၢ်ပှၢ်န့ၣ်အိၣ်လၢကွံပူၤန့ၣ်, စုဒ့ခီဟဲယါအိၣ်ဂၤဝဲထံၣ်န့ၣ် ဟဲညါမး ဟဲဖီၣ်ဒီးညါမးသ့ၣ်တခိၣ်န့ၣ် ပျီ လၢဖီၣ်ဒီးသ့ၣ်ခိၣ်န့ၣ် ဆိကမိၣ်လၢကတရံးလီၤတဲာ်ဝဲသ့ ထံၣ်န့ၣ်ထါအုၣ်က့ၤစုဒ့န့ၣ် ပကိးဖးညါ ဝါ, စုန့ၣ်တၢ်တဲဝဲတၢ်ဘၣ်ကူးတလီၤဆီဒီးဒီကနၣ်ဘၣ်ကူအီၤဘၣ်, တလီၤဆီဒီးပှၤကူအစုညါသးလၢဒီကနၣ်ဘၣ်, အထါအုၣ်က့ၤအစုဒ့တကိးဖးလံ, ဖုဖးဒိၣ်ကွၢ်လီၤ, နထံမုၢ်ပှၢ်, နသုန့ၣ် ကဲလီၤမၢ်တဒုလံနီၤ, နသုအိၣ်တ့ၢ်က့ၤခံဒုန့ၣ် မွၤ ကဲလီၤက့ၤလၢနသုလီၢ်သုကျဲန့ၣ်, က့ၤမ့ၢ်တက့ၤလဲၣ်, နာ်က့ဘၣ်ကခးသံသုခံဒုလဲၣ်လီၤ. နၢ်ထံန့ၣ်မ့ၢ်အိၣ်လၢအဒုအလၢအဂၤသ့ၣ်ညါဘၣ်. တၢ်မ့ၢ်သးမ့မ့ၢ်လၢဖုဖးဒိၣ်ကိးဝဲလၢနၢ်ထံလၢအဒုမးနီၤ. တၢ်ဝံတၢ်နါလီၤဒုး ဖုဖးဒိၣ်မၤဝဲလၢအဒုလီၤ. နၢ်ထံဒုးဆိကမိၣ်ကဘၣ်အိၣ်လၢနၢ်ထံအဂၤမးနီၤ. တၢ်မ့ၢ်သးအကိးလၢနၢ်ထံအဒုနၤဧၢ. အထံၣ်န့ၣ်နၢ်ထံဖဲန့ၣ်ခံဒုန့ၣ် တဲတသ့လၢၤဘၣ်နၤ. အယၤအိၣ်ကဒီးကံဖးထီဖျီန့ၣ်တၢ် ကတရူးလီၤတဲာ်သ့ၣ်န့ၣ် ဖုဖးဒိၣ်ဂီၢ်လီၤကဒီးဝဲဖဲန့ၣ် တၢ်တဘျီညါတမၤစရံးဖိလၢၤဘၣ်. မၤလၢတလိၤဒိပှၢ်သံလၢၤ ဖးပျဲၢ်ဂီၢ်လီၤကဒီးကျိဖဲန့ၣ် လိၤလံဧါ လိၤလံ ဖဲတဂၤန့ၣ်အကျါန့ၣ် ဖုဖးဒိၣ်လၢဆ့ၣ်လီၤဝဲလိၤထံၣ်န့ၣ် ဖးပျဲၢ်ဖးလီၤတထံၣ်န့ၣ် ကျိပာ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ. တၢ်တုၤလၢကျိပာ်ထီၣ်ကဒီးဖဲန့ၣ်ထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်တီလိၤန့ၣ် ထံၣ်လၢနၢ်ထံတဒုန့ၣ် ပလီၤအီထီခီၣ်ဝဲလၢထံကျါဖဲန့ၣ် ပလီၤဖီ စုဒ့က့ၤဖုၣ်လီၤမးရီၣ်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 . တကိးန့ၣ်အိၣ်တ့ၢ်ကလီတဒုန့ၣ် ပှၤကိးဖးအါ လၢန့ၣ်ခီန့ၣ် ဖုဖးဒိၣ်န့ၣ် တၢ်အံၤလီၤကဒီးလိၣ်ချံဘျါအ့ၣ်ဃဲဃဲဃဲန့ၣ် တၢ်အံၤလီၤဖဲန့ၣ်ဝံၤန့ၣ် ပှၤသ့ၣ်တခိၣ်န့ၣ်ဒုး နနၢ်ထံတဒုန့ၣ် ဖီၣ်ဝဲတန့ၢ်ဘၣ်နၤ. လၢယုၢ်ဂီၤစုန့ၣ် စုဒ်သိးဆွါ ဒ်သိးတၢ်ကျီတၢ်လၢဒီဘၣ်ကိးဒီးဒီန့ၣ် အဝဲထးအုးက့ၤစုကိးဖး ဖုဖးဒိၣ်ဂီၢ်လီၤကဒီးကျိလံ. ကဲ နအိၣ်တ့ၢ်တဒုလီၤ. နသုတရီအံၤန့ၣ် နသုအိၣ်လၢနသုလီၢ်သုကျဲတသ့. မ့မ့ၢ်ဘၣ်ဖုးလၢပှၤဂုၤပှၤဂၤမိၤဆိမ့ၢ်ဂ့ၤ ပှၤကညီလၢအဂုၤအဂၤန့ၣ် မ့ၢ်ဃူအီၣ်ဃာ်အီၤလၢနသုတၢ်လီၢ်တၢ်ကျဲ မ့ၢ်ဟဲထံၣ်မ့ၢ်တိဘၣ်ဒီးနသုဒုး နသုလွဲန့ၢ်အီၤန့ၢ်ဝဲသၢ နသုမၤနီၢ်နသုသး ထံကျီဆၢ က့ၤလီၤ. က့ၤမ့ၢ်နတက့ၤလဲၣ် နက့ၤဘၣ်ဆၣ်ခးလီၤနၤလီၤ. ဝါ နနၢ်ထံဒုးနၢ်က့ၣ် သုသ့ၣ်န့ၣ် အထံၣ်န့ၣ် နကနၣ်တဘ့ၣ်အဖိလဲၣ် တၢ်ကၠိကမီၤက့ နနၢ်ထံန့ၣ် ပှၤပဒူပဒ့ၣ်ရူဒီးညီတၢ်အူတၢ်ပီမ့ၢ်မလဲၣ် မလီၤသ့ၣ်ညါဘၣ်နၤ နံၤနူၤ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  တၢ်ကျၢၤဝဲက့ တၢ်တရီန့ၣ် အတဘ့ၣ်အဖိန့ၣ် အိၣ်မူခိၣ်ကလံၤသီၣ်ဂီၤန့ၣ် နၢ်လၢမူဒီန့ၣ် အလီၤသီၣ်ညါမးကလုၢ် နၤ ဟဲနထံၣ်န့ၣ် ဖုဖးဒိၣ်ကနၣ်ဝဲလိၤညါလၢၤဘၣ်. နၢ်ဝဲကမၤတၢ်နၤ ဖးပျဲၢ်ဆိကမိၣ်အ့ၣ်ဟ့နၤ အညၣ်လံၤဒူဒူဆွဲၣ်ဒူဒူယဲလၢနၤ ထံၣ်န့ၣ်ဖုဖးဒိၣ်န့ၣ် တၢ်ရၤဒီးဝဲတၢ်အူတၢ်ပီနံၤနူၤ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 တဘ့ၣ်အဖိန့ၣ် နကနၣ်န့ၣ် မူခိၣ်ကၠီလီၤလံ မူခိၣ်ကၠီဒီးကၠူ ကၠီဒီးကၠူ ကၠီကၠူကၠူ ဝဲမ့ၢ်ထဲလဲၣ်သ့ၣ်ညါဘၣ်နၢ်ထံမၤစူၤမူခိၣ်သ့နၤ အထံၣ်န့ၣ်တၢ်သ့ၣ်တခိၣ်လၢဖုဖးဒိၣ်ထီၣ်ဝဲလၢအခံန့ၣ် အလၢ်တဘ့ၣ် မၤတဘၣ်ကၠီဘၣ်နၤ ပှၤ ဘၣ်ဃးလၢဖးဘုယွၤဒီး နကစၢ်န့ၣ် လီၤကမၢကမၣ်က့ၤလီၤ. တၢ်မူခိၣ်ကၠီသူၣ်လီၤလီၤဖျါတဘၢ ဘၢန့ၣ်ညါဒီး ဖဲလဲၣ်မး သ့ၣ်တခိၣ်အံၤအၢဆ့ကၤန့ၣ်တတိၤ မူခိၣ်စူၤထံတလီၤကၠီဘၣ်နီတဖျၢၣ်ဘၣ်. လီၤကမၢကမၣ်ဘၣ်ဆၣ်နာ်က့ အကွၢ်လီၤဝဲန့ၣ်တၢ်လီၤပျံၤလီၤဖုးဒီး ကွၢ်မုၢ်ကဂၤတၢ်ကူၣ်လူၤမုၢ်ကိၢ်ကိၢ်လိမိၢ်ကိၢ်ပျုၢ်လုၢ်ကုၢ်ဒိၣ်ဒိၣ်ထီထီပာ်ကွၢ်ဝဲကဲဝဲဒီးတၢ်မၤကဒီးခဲတဘျီဒီး ဖးဘုယွၤဒီး န့ၢ်ဘၣ်ဝဲတၢ်မၤလိပှၢ်သံလၢဖုဖးဒိၣ်ဖုပျးန့ၣ်အီၤန့ၣ် ထံၣ်န့ၣ်ဖုဖးဒိၣ်တုၤလၢပၢၤလီၤက့ၤသးန့ၣ်လံ. ထံၣ်န့ၣ်ဖးပျဲၢ်အဂီၢ်ဒီးကလီၤကျိလံနၤဧၢ ဒိဝဲဒ်မ့ၢ်ကွံတကွံဒုးကဘၣ်မၤကဲထီၣ်လၢကွံမုၢ်ဆ့ၣ်မုၢ်ဂီၤလီၤ. အကစူၤမ့ၢ်အိၣ် အကစၢ်မ့ၢ်အိၣ် တရဲၣ်တခးတရဲၣ်နၢ်ထံမ့ၢ်အိၣ်န့ၣ် အလီၤဒီးပှၤကူပှၤကညီကထီၣ်လီၤပှၤကူပှၤကညီလီၤ. အကိးဝဲလၢဖဲန့ၣ်လၢန့ၣ်ကတၢ်ပဒူပဒ့ၣ်တၢ်နံၤနူၤနံၤနူၤ ပှၤဖးပျဲၢ်အဂီၢ်ဝဲတတီၤ ခဲန့ၣ်ခိၣ်သးဃံဒီးခိၣ်သးဃံန့ၣ် နဖုဖးဒိၣ်ဆ့ၣ်လီၤဝဲန့ၣ် ကဲဖုလံၤဧၢ, အမၤမုာ်နီၤမၤမုာ်နီၤထၢၣ်သးအီၤ, တဲကတၢၢ်န့ၣ် အဖုဖးဒိၣ်အဂီၢ်လီၤန့ၣ်လိၤတထံၣ်န့ၣ်, ဖုဖးဒိၣ်ခိးဝဲလီၤကဒီးတထံၣ်န့ၣ် ကျီပာ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ. အတုၤလၢကျီပာ်ထီၣ်ကဒီးဖဲန့ၣ်ထံၣ်န့ၣ်, နၢ်ထံပဖျိးအီထီခီၣ်လၢချၢဃုမ့ၢ်န့ၣ် ပရီဖီၣ်န့ၣ် ပှၤကိးဖှါငွဲလူၤ, ကိးဖှါငွဲလူၤဖဲန့ၣ်တဘံယၤဖိဒီးအိၣ်မးဘှ့ၣ်ယုၢ်ကလးနၤ. ထံၣ်န့ၣ်တၢ်ခိၣ်တၢ်ဃၢၤမ့ၢ်မူခိၣ်မူဒီသ့ၣ်ညါဘၣ်နၤတၢ် မူခိၣ်ပူၤမူခိၣ်စူၤလၢၤဝဲလဲၣ်, သူၣ်တသီၣ်လီတသီၣ်လၢၤဘၣ်တၢ်အိၣ်က့ၤဘှ့ၣ်ယုၢ်ကလး သၢခဲန့ၣ်ဒွဲၣ်ဖိတကံၢ်ဖိကလုၢ်န့ၣ်, ပာ်ထံၣ်န့ၣ် မ့ၢ်လၢဖးဘံယီၣ်န့ၣ် သံကွၢ်က့ၤဝဲဖုန့ၣ် ဖုဖု, မူခိၣ်တစူၢ်လၢၤမ့ၢ်, ဖုဖးဒိၣ်နံၤနီၤ, ကဲဖုလံၤ, ခဲမိၢ်ဂီၤဒုး, ဘၣ်ဃးလၢကွံတကွံန့ၣ် နအီထံန့ၢ်လံ, အါဖု, ထွံၣ်နီတဘျီ ယအီနီတဘျီဝဲလဲၣ် အါ ဖုလံၤနၤ နတၢ်တိၢ်နီၣ်အိၣ်က့မၢ်, ကဲတၢ်တီဖုလံၤဧၢ, ပိာ်မုၣ်သၢဂၤန့ၣ် နထံၣ်မ့ၢ်ယၤန့ၣ်, အၢ ထံၣ်ဖု, ပှၤအခီၣ်ထံးဒုးထံချီဆၢကွၢ်ဂ့ၤတပှၢ်ဒီး ဖုမ့ၢ်ဆိကမိၣ်ဒုး, ဘၣ်သးအီၣ်ညီတမီက့နၤ, ဖုဖးဒိၣ်နံၤနီၤ, လံၤဖိ, နၤဂ့ၤယၤဂ့ၤမကၠီ ဖဲလံလီၤ. အခီၣ်ထံးန့ၣ်ကန့ၣ်လီၤ. တၢ်ရၢန့ၣ် တၢ်လၢတၢ်ဃံတၢ်လၤတၢ်ဂ့ၤတၢ်ဝါန့ၣ် ကဲဝဲနီၢ်လီနီၢ်ပျီလီၤ လံၤဖိ. မၤလိန့ၣ်အီၤ, နဟးလၢခူပူၤပှၢ်ပူၤလၢခံန့ၣ်, နမ့ၢ်ထံၣ်ဖုတၢ် ပှၤပိာ်မုၣ်ဂ့ၤ ပှၤပိာ်ခွါဂ့ၤ ကိးနၤကမဲာ်မဲာ်ကမီၤမီၤ ကွဲန့ၣ်လွဲန့ၣ်နၤ တပျးခိၣ်ပျးမဲာ်ပျးနါ, တၢ်အီၣ်လိာ်သးကွၢ်လိာ်သးန့ၣ် တၢ်တရၢလီၤနီၢ်လီၤနီၢ်ပျီန့ၣ်, လၢမၤဃံမၤလၤထီၣ်သးဒ်သိးလၢနကသူၣ်အိၣ်သးအိၣ်ဘၣ်န့ၣ်, အဝဲန့ၣ်နီၢ်လီၤနီၢ်ပျီန့ၣ်, နကဘၣ်ဟးဆှဲးအီၤမ့ၢ်ယံၤ, ကဲလံၤဖိ, တမံၤဂ့ၤတမံၤဂ့ၤဒုး, နဖုဒုးအဲၣ်ဒိးနဲၣ်ပျးနၤဘၣ်ဃးလၢနီၢ်လီၤနီၢ်ပျီန့ၣ်, အတၢ်ဃံတၢ်လၤကွဲန့ၣ်လွဲန့ၣ်နၤန့ၣ်, ဖုဘၣ်သးနဲၣ်ပျးနၤန့ၣ် မ့ၢ်ဒၣ်တၢ်ဂ့ၤအဝဲန့ၣ်လီၤ. အဃိန့ၣ် တၢ်တနၤညါဒုး, ဖုဆိကမိၣ်ဒုးပမံဘၣ်သ့လံ. အဃိန့ၣ်, ဘၣ်ကိၢ်ဘၣ်ဂီၤတၢ်နီတမံၤလၢၤတဂ့ၤ, ဖုကထးအုးဒီးဖုကျဲခိၣ်စၢၤဒံး, ဖုဖးဒိၣ်ထးအုးထီၣ်ဝဲဘီၣ်သိၣ်တၢ်ဂီၤဖိတဒုန့ၣ်, အရၤဝဲတၢ်အူတၢ်ပီနံၤနူနံၤနူအူလီၤဖဲန့ၣ် အိၣ်ဖှၣ်ဖှၣ်ဖှၣ်သၢထံၣ် ကွံာ်လီၤဝဲလၢဟီၣ်ခိၣ်ခိၣ်န့ၣ်, လီၤလၢခီၣ်ဒ့ဖဲန့ၣ် ကၠီန့ၣ်, ဃၢဒုး, ကဖးဒိၣ် ဖးဘံယီၤကနၣ်ဝဲ, လၢသ့ၣ်ခံခီတၢ်ဂီၤဖိဒီးကွံာ်လီၤလီၤဝဲတမီၢ်န့ၣ်ဘျီဒုး, နၢ်ဝဲန့ၣ်ဒုး, ဖးဘံယီၤနၢ်ဝဲဖုဘူးတဲတဲ, ကဲဖုလံၤ, မံတခီ, ခဲမိၢ်ဂီၤဒုး ဆိကမိၣ်ပကဘၣ်လဲၤတၢ်ဖးယံာ်ဒံး ထံၣ်န့ၣ်သုသ့ၣ်ဒီဖုလုၢ်ခံဂၤန့ၣ်တီၢ်လီၤမံ, မ့ၢ်လၢဖးဘံယီၤန့ၣ် ပာ်တိၢ်န့ၢ်ဃာ်ဝဲဂ့ၤကတၢၢ်တၢ်လၢပှၤပိာ်မုၣ်မံၤန့ၣ်, မၤထီၣ်တၢ်မၤဝဲန့ၣ်လၢ ထံချီဆၢတၢ်လီန့ၣ်ကွဲန့ၣ်လွဲန့ၣ်တၢ်လၢမိၢ်ပှၢ်ဖံးညၣ်ဘ့ၣ်ကုမုၢ်, သံသူၣ်က့ၤယဲၢ်ကၠိဟံးမၤဘူၣ်ဘၣ်, ဖးဘံယီၤဆိကမိၣ်ဝဲဒုး နတၢ်အိၣ်မူတဃၣ်ညါဒုး, ကွၢ်လိဖုဖးဒိၣ်လၢအသု, မၤလၢဖုဖးဒိၣ်အံၤ, တသ့ၣ်ညါဖုဂ့ၢ်ယံၤဘၣ်, တၢ်တဲဝဲ, ဖုခီန့ၣ်တၢ်လၢမုၢ်ကၢၢ်ခီၣ်ထံးခီန့ၣ်, အအိၣ်ဒၣ်အဖိအမါခဲလၢာ် တၢ်မ့ၢ်သးပတဲဝဲအဂ့ၢ်အကျိၤဘၣ်, ပတဲဝဲလၢအနီၢ်ပှၢ်ထီၣ်အကတီၢ်လီၤ. တဘျီန့ၣ် အဝဲန့ၣ်မံ, မံမံတၢ်အုးလၢမုၢ်ဝါထီၣ်ထံးန့ၣ် ဂဲၤထၢၣ်ဝဲထီၣ်က့ၤကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ဃီလီၤက့ၤဒၢဖဲန့ၣ် ဃဲၤဃဲၤဝံၤဟဲက့ၤလီၤတၢ်အုးလၢသ့ၣ်ခီၣ်ထံးန့ၣ်, ဖးဘုယီၤကွၢ်ဒုး, သ့ၣ်ခီၣ်ထံးန့ၣ်, အဒီတဘ့ၣ်န့ၣ် တၢ်ဆဲးလီၤသးတုၤလၢအတိၢ်လိၤန့ၣ် ပှၢ်ဖးပျဲၢ်ကၠီၤထံမၤသးက့ၤလီၤ. တၢ်ဒုးဆဲးဝဲလဲၣ်, ဒီဒီနဆဲးတၢ်အံၤဘၣ်မ့ၢ်ပှၤစုဖးဆူၣ်န့ၣ်, အဖုလဲၤထုးဒီးက့ၤဖြဲး ဝၣ်ဖးဘုယီၤန့ၣ် လီၤကမၢကမၣ်က့ၤနၤ သ့ၣ်ညါဝဲလၢအဖုဒီးအဖု အဲၣ်လီၤသးဒ်သိးပှၤဒီဖုလုၢ်ပူၤဘၣ်ဆၣ်နာ်က့န့ၣ်, အဖုန့ၣ်ကဲဝဲကၠီသူမလဲၣ် ကၠီဝါမလဲၣ် အကၠိကမီၤကၢလဲၣ် ကၠိကၢလဲၣ် ကၢ်ကၢလဲၣ် တသ့ၣ်ညါဝဲခဲလၢာ်ဘၣ်. သ့ၣ်ညါတၢ်န့ၣ်စှၤဒံးလီၤ. ပှၤထံၣ်န့ၣ် နဖုဖးဒိၣ်န့ၣ် အဘီၣ်သိၣ်န့ၣ် ကိးမၤလီၤမၢ်က့ၤ ဃဲၤဃဲၤဝံၤဆီအံၤလီၤက့ၤလၢအထၢၣ်ပူၤန့ၣ် ထံၣ်န့ၣ်မၤအီၣ်မၤအီဒီဖုလုၢ်ခံဂၤန့ၣ် အထံဖးဒိၣ်ကွံန့ၣ် လဲၤမၤဘှဲဘၣ်နၤဧၢ ကွံဖိကွံန့ၣ်, ထံၣ်န့ၣ်တုၤလၢအီၣ်မ့ၤအီထံဝံၤန့ၣ်, တၢ်ဃုအီၣ်ခးအီၣ်တၢ်လၢအဂုၤအဂၤဘၣ်, ထိၣ်ဖိလံၣ်ဖိန့ၣ် တၢ်တဲဝဲတၢ် အတၢ်အိၣ်နၤ ဘၣ်ဆၣ်နာ်က့ဖုဖးဒိၣ်န့ၣ် တဲဝဲလံၤခွါဖးဘုယီၤလၢတဘၣ်ခးတဂ့ၤ, ကဲဝဲတၢ်လီတၢ်ဝ့ၤ, ခၢၣ်နခးအီၤ ဂဲၤဖုနၤထံကစၢ်ကီၢ်ကစၢ်န့ၣ်, တဲမ့ၢ်အဖုလံၤခးသံတၢ်သးသမူဘၣ်, အီ သ့ၣ်ဒီဝၣ်ကၠီယါန့ၣ်သ့လီၤ. ထံၣ်န့ၣ် နသုသ့ၣ်ဒီဖုလုၢ်ခံဂၤန့ၣ် အီၣ်မ့ၤအီထံဝံၤန့ၣ်လဲၤကဒီးတၢ်ဆူညါန့ၣ် ဖးဘုယီၤပာ်ထီၣ်ဝဲအဖုခံန့ၣ်, မ့ၢ်လၢအဖုန့ၣ် မ့ၢ်ဟးကဲန့ၣ် ကျိချံန့ၣ် အဝဲတၢ်အံၤလီၤဝဲဘၣ်ဃးလၢလိာ်ချံဘျါအံၣ်စရ့လးဖိလၢ မုၢ်ဆ့ၣ်မုၢ်ဂီၤ ဒွးဒုး အတလိၣ်ဝဲဒံးဘၣ်မး, လီၤဆီဒၣ်တၢ်လၢမုၢ်နၤခီဒုးလိၣ်မးလီၤ. တဘျီန့ၣ်အသုသ့ၣ်န့ၣ်လဲၤ နလဲၤလဲၤတၢ်ဖဲန့ၣ် ကအိၣ်ဖဲန့ၣ်တခီနၣ်ရံၣ်ဘျဲၣ်ဘျဲၣ်, လၢတၢ်မဲာ်ညါန့ၣ် ပာ်ဖးပျဲၢ်နၢ်ဟူဝဲလၢ တၢ်သီၣ်တခါနၤဧၢ, သီၣ်ညါမးဃီဃါဃီဃါ, ဃီဃါဃီဃါန့ၣ်, ဟ့ ဖုလံၤဖုလံၤ, အိၣ်ခူသူၣ်အိၣ်ခူသူၣ်, သီဖုလွံၢ်ခံဂၤန့ၣ် ပြံသးလၢသ့ၣ်ကပၤဃဲ အတၢ်သီၣ်ဃီၤဃာ် ဃီၤဃာ်ဖဲန့ၣ်တဘ့ၣ်အဖိလဲၣ်. အသုသ့ၣ်န့ၣ် လဲၤကစီၤဝဲအဖုလံၤ ဘၣ်လဲၤကစီၤကွၢ်န့ၣ်, သုသ့ၣ်လဲၤကစီၤဘူးထီၣ်, နဘူးထီၣ်ဘူးဒီး လၢတၢ်မဲာ်ညါနၤဝဲထံၣ်ဝဲလၢထီၣ်မံၤဖးတဲာ်တဒုဒီး ဘီၣ်သိၣ်ဖးဒိၣ်တဒုန့ၣ် အအံၣ်လီၤသးန့ၣ်, အဝဲဖုလံၤ ထီၣ်လၢသ့ၣ်ခံမ့ၢ်ချ့ ထီၣ်လၢသ့ၣ်ခံမ့ၢ်ချ့ ထံၣ်န့ၣ်ဒီဖုလွံၢ်ခံဂၤန့ၣ် မၤယံာ်မၤနီၢ်သးဘၣ်နၤ တၢ်တတီၤန့ၣ်ခီဒုးကဲဝဲမီပူၤမးနီၤ. မီပူၤတပူၤန့ၣ် အတၢ်ကိးမံၤကိးသးဝဲလၢမီဃီသၣ်, မီဃီသၣ် မီန့ၣ် အဝဲလီၤဆၢၣ်ညါဒ်သိး ဃီသၣ်, အဝဲလီၤဆၢၣ်ညါန့ၣ်မးနီၤ. ဒ်သိးဃီသၣ်နကူဃူဃူန့ၣ် နကူကွၢ်ခံက့န့ၣ်, မီတမီန့ၣ် လီၤဆၢၣ်ညါန့ၣ်လီၤ. ကျဲန့ၣ်အိၣ်တဘိလီၤ. ကျဲလၢလီၤဝဲလၢမီပူၤန့ၣ် မၤသးကျဲပၢၤန့ၣ်အိၣ်တဘိလီၤ. မ့မ့ၢ်လၢအဂုၤအဂၤန့ၣ်တခွဲး တုၤလၢနလီၤတဲာ်လီၤဒ်နထွဲဒီးတသ့ဘၣ်. အဃိန့ၣ် မီတပူၤန့ၣ် တၢ်ကိးလၢမီဃီသၣ်န့ၣ်, ပၢ် ထီၣ်မံၤဖးတဲာ်ဒီးဘီၣ်သိၣ်ဖးဒိၣ်န့ၣ် အအံၣ်လီၤသးန့ၣ် ပှၤတမၤသီၣ်ကလုာ်ဘၣ်. ဘီၣ်သိၣ်ဒီးတကညီၤဘၣ် ထီၣ်တၢ်အံၤတဒုဒီးတကညီၤဘၣ် ပှၤနၤခံခီလီၤသးန့ၣ် ဃီဃီဃာ် ဃီဃာ် ချိၣ်ချိၣ်ဝ့ၢ်ကးလီၤသး ကွၢ်လီၤသးန့ၣ် တဘျီန့ၣ် မ့ၢ်လၢဖုဖးဒိၣ်န့ၣ် တဲဝဲလံၤခွါန့ၣ်, ကဲဖုလံၤဖးဘုယီၤ, တၢ်လၢနကဲထီၣ်တၢ်ကၠီမိၣ်ဆိအံၤန့ၣ် နဟးလၢခူပူၤပှၢ်ပူၤန့ၣ်, နမ့ၢ်ထံၣ်တၢ်ဒူတၢ်ကိးအံၣ်လီၤသးကျၣ်လီၤသးကဲန့ၣ်, ဘၣ်မၤစိာ်အီၤတဂ့ၤ, ဘၣ်မၤစိာ်အီၤတဂ့ၤ, ပျဲစၢၤတုၤလၢအတၢ်ဝံၤန့ၣ်, အဃိန့ၣ်ဒီးကဲဖုကံ နအခဲန့ၣ်ဖုကသံကွၢ်န့ၣ်, နဆိကမိၣ်စ့ၢ်ကီးမ့ၢ်ထံၣ်ထီၣ်တံၢ်တဒု ဒီးဘီၣ်သိၣ်ဖးတဲာ်ဖဲတဒုန့ၣ်, တခီခီလၢဒိၣ်, နဆိကမိၣ်စ့ၢ်ကီးမ့ၢ်ထံၣ်, မ့ၢ်ဖဲလဲၣ်တဒုလဲၣ်, လၢကထွဲထီၣ်ဘၣ်လၢမီတမီယၤချၢန့ၣ်, ဖးဘုယီၤကနၣ်ဒီးယၤခီယၤခီ အါ, တၢ်ဖုနဟးကၢ်မၤပျုၤတၢ်ကၢ်န့ၣ် ယသ့ၣ်ညါဝဲလဲၣ်, အပှဲၤတပံၤဒံးဒီးနကၢ်လၢယၤလီၤယကျၢၤဘၣ်နၤ, ဖုဖးဒိၣ်န့ၣ်နီၤ ကဲဖုလံၤဧၢ, မုၢ်တနံၤလၢနဒိၣ်တုာ်ခိၣ်ပှဲၤ, မုၢ်တနံၤလၢနဆၢလၢနကစၢ်ခီၣ်သ့နနးလီၤနဂံၢ်ဘူးတဘျီန့ၣ်, တၢ်နၢၤဒီးတၢ်စိန့ၣ် နကွၢ်ဃီၤနတယါဘၣ်လီၤ. ခဲအံၤဒ်န့ၣ် ဖုတတဲပၠးဒ်န့ၣ်ဘၣ်. ထံၣ်န့ၣ်ပှၤနၤဝဲကွၢ်လၢန့ၣ်ခံဒုန့ၣ် အံၣ်ဖီအံၣ်ဖီန့ၣ် ပှၤကွၢ်ကွၢ်တဘျီဖိလဲၣ် ဘီၣ်သိၣ်ကပၤသီၣ်ဆီ ဘၣ်ဒီးထီ တဘျီဖိလဲၣ် ဘီၣ်သိၣ်ကပၤသီၣ်ဆီ တပျ့ၤ တပျ့ၤတပျ့ၤဖဲန့ၣ် အိၣ်တတဲဝဲ တထီၣ်ဘၣ်မးလၢ 1 နၣ်ရံၣ် 2 နၣ်ရံၣ်အတီၢ်ပူၤန့ၣ်, အလၢန့ၣ်ခံဒုဒီးတၢ်ဒူတၢ်ကိးဝဲ အတၢ်မ့ၢ်သးဒီးမ့ၢ်လၢ ဘီၣ်သိၣ်ဖးဒိၣ်န့ၣ် နုာ်ဒုးဂီၤကပြုၢ်ပာ်သွံၣ်လီၤလူအါတလၢဒီး သွံၣ်လီၤလူ သွံၣ်လီၤလူ လီၤလူလီၤလူလီၤဒုန့ၣ် ပှၤဝဲမၤဝဲထီၣ်တဒုန့ၣ်တန့ၢ်ဘၣ်. ထီၣ်တဒုန့ၣ် နာ်က့သွံၣ်လီၤပှီၤယုၢ်လီၤလဲၤက့ၤလီၤ ဘၣ်ဆၣ်နာ်က့န့ၣ် တၢ်တဲဝဲတၢ်ထီၣ်မံၤဒု တုၤလၢဖါတံၢ်ဟးတဒုဘူးလီၤဒု နးလီၤသးလၢပှဲၤက့ၤလီၤ. အထံၣ်န့ၣ်ထီၣ်မံၤဒုန့ၣ် ဘျၢၣ်ဆဲးခိၣ် အတခိၣ်ဘျၢၣ်ဝဲလဲၣ်, အတခိၣ်ခံခိၣ်လီၤဒုန့ၣ် နဘၣ်ဃးလၢ ဘီၣ်သိၣ်ဒုန့ၣ်ဝဲသံ, တုၤလၢဘီၣ်သိၣ်ဒုန့ၣ်သံဒုန့ၣ် ပှၤထီၣ်မံၤဖါတံၢ်ဒုန့ၣ် ပှၤ ကွၢ်လီၤဖဲန့ၣ် ဘျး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  ကိးဖျါဒီးဖဲန့ၣ်တထံၣ်ခံထံၣ်ဝံၤန့ၣ် နထီၣ်မံၤဖါတံၢ်ဒုန့ၣ် ထွဲထီၣ် တုၤလၢထွဲဒီးမီၢ်ဖဲန့ၣ် ဖုဖးဒိၣ်ဒဲလီၤဝဲလံၤခွါချၢဃံဖဲးဖဲးဖဲး ကဲဖုလံၤ ပှဲၤပံဘံ ပှဲၤပံဘံ ဝံၤလံ, နထံၣ်ဧါန့ၣ် ထီၣ်တံၢ်တဒုန့ၣ်ဟးလီၤလံ. ကဲဖုကံ ဖုကတဲပၠးနၤတၢ်တမံၤ, တၢ်လၢပှၤကညီတၢ်လၢမိၤဆိအံၤန့ၣ် တုၤလၢဟးတဂၤဘူးဘျီန့ၣ် နၢၤတၢ်ဒူတၢ်ကိးလီၤ. တၢ်လၢထီၣ်တံၢ်န့ၣ် နဟးတဒုဘူးတဘျီန့ၣ် အနၢၤဒုၣ်ဒါလီၤ, နးလီၤသးဘူးလီၤ. တၢ်လၢပိာ်ခွါအံၤန့ၣ် တုၤလၢခးလီၤတၢ်ဘူးတဘျီန့ၣ် ပာ်မၢဖိလီၤ. ဖုကံ အဃိန့ၣ် တၢ်လၢခ့ပူၤပှၢ်ပူၤခ့ဒိၣ်ပှၢ်အံၤအီၣ်ကျါအံၤန့ၣ် ပှၤတဂၤဂ့ၤတဂၤဂ့ၤလၢဟးတဂၤမ့ၢ်ဘူးန့ၣ် ဘၣ်သ့ၣ်ညါလၢနးလီၤသးဘူး ဖုလံၤ. အဃိန့ၣ်ဒီး ဖုန့ၣ်အဲၣ်ဒိးဟ့ၣ်နၤတၢ်မၤလိကါန့ၣ် ဘၣ်ဃးလၢတၢ်ပီးတၢ်တဲလၢသ့ၣ်ညါနၤခိးတကပၤဒီး နကန့ၢ်ဘၣ်ဖဲလီၤ. ကဲဖုကံ အဝဲဒုးနဆိကမိၣ်ဆိကမးဒ်လဲၣ် ပလဲၤကွၢ်စူၣ်ကွၢ်ဘီၣ်သိၣ်တဒုန့ၣ်တဘျီဖိဧါ. အါဖု လဲၤဘူးဝဲလဲၣ်. ဖုလံၤတဘၣ်တၢ်နီတမံၤဘၣ်. တၢ်ထီၣ်တံၢ်တဒုန့ၣ် တမ့ၢ်လၢပခးဆူၣ်ခးဆါအီၤဘၣ် တၢ်ဒိမ့ၢ်မ့ၢ်ကပမ့ၢ်ဖၢကွၢ်ကွၢ်မး အါ နၤဒီးယၤဒုးပဘၣ်သ့ၣ်ပကဘၣ်ထီၣ်သ့ၣ်ထီၣ်တကဲးနၤဖုကံ ကဲက့ၤလီၤခီ ဘၣ်နီတမံၤလၢၤဘၣ်. သုသ့ၣ်ဒီဖုလံၤခံန့ၣ်ခံဂၤန့ၣ် ဟဲက့ၤလီၤဒီး အနၤဟဲက့ၤလီၤ ဟဲက့ၤလီၤတၢ်အုးလၢသ့ၣ်ခီၣ်ထံးထံးန့ၣ်, ပၢ်ဖးပျဲၢ်လဲၤကွၢ်လၢမီဃီသၣ်တမီန့ၣ်အပူၤန့ၣ်, တၢ်သွံၣ်ဒုးဂီၤကပြုၢ်ပာ်ဒီးလဲၤကွၢ်ဘီၣ်သိၣ်န့ၣ်သံ, ဖဲန့ၣ်မဲာ်လံတကံၢ်န့ၣ်, တဘျီန့ၣ် နသ့ၣ်သ့ၣ်ဒီဖုလုၢ်ခံဂၤန့ၣ် လဲၤလၢမီပူၤန့ၣ်, ကဲဖုကံၣ်, အဖုန့ၣ်ကမၤနၤဘၣ်ဃးလၢဘီၣ်သိၣ်တၢ်ဂ့ၤတၢ်ဝါလၢအဃံအကွဲအမဲ, လၢအဆူၣ်အဒံး လၢအပျ့ၤ, မဲာ်တူၢ်ခိၣ်ဆူၣ်ကယဲၢ်မ့ၢ်တၢ်ဂ့ၤန့ၣ် ဖုကတဲဂုာ်ယဲနၤ, ထံၣ်န့ၣ် ဖုဖးဒိၣ်န့ၣ် ကီန့ၢ်ဝဲန့ၣ် ကယဲၢ်မ့ၢ်ဘီၣ်သိၣ်လၢအဂ့ၤကသံၣ်ဂ့ၤကသီဂ့ၤတၢ်မလဲၣ်မလီၤသ့ၣ်ညါဘၣ်. ပၢ်ထီၣ်တၢ်လၢဘီၣ်သိၣ်တၢ်ဂ့ၤတၢ်ဝါန့ၣ်, တၢ်လၢဟီၣ်ခိၣ်ချၢဃံန့ၣ် ဖိသ့ၣ်လံၤသ့ၣ်, တၢ်ဂ့ၤတၢ်ဝါန့ၣ်အိၣ်ခဲလၢာ်လီၤ. တၢ်တမံၤလၢတၢ်ဘၣ်တ့န့ၣ်, နဂ့ၤအဝါအိၣ်ကီကွဲးလီၤ. တၢ်မ့ၢ်သးလၢပတသ့ၣ်ညါဘၣ်. ဆိကမိၣ်ဆံးတဂ့ၤ. တၢ်နီၢ်ဖိမံၤဖိဒၣ်လဲာ်န့ၣ် အဂ့ၤကသံၣ်ကသီဂ့ၤအိၣ်ဂ့ၤဂ့ၤဝါအိၣ်, ပတသ့ၣ်ညါဘၣ်ခီ. ပှၤသးပှၢ်လၢညါလဲၤပူၤကွံာ်နံၣ်လၢအစိၤလၢအဆံန့ၣ်, သ့ၣ်ညါဝဲအိၣ်ဒံးတနီၤ, တဲဂ့ၤလီၤက့ၤအဖိအလံၤန့ၣ်အိၣ်ဒံးတနီၤ. အဃိန့ၣ်, ဒ်သိးလၢဖုဖးဒိၣ်နာ်က့ တဲဂုာ်ပျးန့ၢ်အလံၤခွါ ဖးဘုယီၢ်က့ၤလီၤ. ဖးဘုယီၢ်ခီဒုးတိၢ်န့ၢ်ဃာ်ဝဲဖုန့ၣ် ပှၤတၢ်ကူးမၤန့ၢ်ဝဲကယဲၢ်မ့ၢ်ဂ့ၤကသံၣ်ကသီန့ၣ် မၤန့ၢ်ဝဲဃဲးဃဲး ဘိၣ်ဘံဝဲတၢ်မၤပျီဝဲဝံၤ ဘိၣ်ဘံဝဲဝံၤဆွံလၢ်လၢ်ထၢၣ်ပူၤန့ၣ်, ဝံၤန့ၣ်ကဲဖုလံဧၢ, နမၤဘူးလၢတဂ့ၤ ထွံၣ်မံထံၣ်ထွံၣ်မံအီၣ်, တၢ်ကဝဲၤထံၣ်တၢ်ဝဲၤမံအီၣ်, တၢ်ဝံထံၣ်တၢ်နါအီၣ်, တၢ်နါထံၣ်တၢ်ဝံအီၣ်လီၤ. မၤဘူးလၢတဂ့ၤ လီၤဝဲတခီဘီၣ်သိၣ်ကၠိၣ်ဒ်န့ၣ်, မၤလၢၤဘၣ်, ပန့ၢ်တၢ်ဂ့ၤတၢ်ဝါလၢ အထံၣ်နၤသုသ့ၣ်န့ၣ် လဲၤနၤပှၤ, လဲၤလဲၤလဲၤတၢ်မဲာ်ညါန့ၣ် တၢ်လီၤကမၢကမၣ်ဘၣ်က့ၤနၤဖဲလဲၣ်နၤ, နသုသ့ၣ်ဒီဖုလုၢ်ခံဂၤအံၤ, လဲၤပိာ်ဒၣ်တၢ်သွံၣ်န့ၣ် ဂီၤဖဲန့ၣ် ပှၤသ့ၣ်လၢအူလိၤန့ၣ် ပှၤဂီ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 ၤန့ၣ်, ဖုလံ, တၢ်တခါဒုးဘၣ်ဒီးကဘၣ်မ့ၢ်ထီၣ်တံၢ်ထီၣ်မံၤတဒုနၤသွံၣ်လီၤ. သ့ၣ်ညါဖု, လဲၤလဲၤတဘျီဖိဒီးလၢတၢ်မဲာ်ညါန့ၣ်, တၢ်ဝဲလၢထံကျိဖဲဝဲန့ၣ်တဘိန့ၣ်, ယွၤလီၤသီၣ်ရ့ရ့, လဲၤလဲၤတုၤတဘျီဖိန့ၣ်, တၢ်ကအုသီၣ်န့ၣ်, သုသ့ၣ်ဒီဖုလုၢ်တဘျီလီၤကျိလၢစုဒ့လိၤန့ၣ်, လဲၤကစီၤဘူးထီၣ်ထီၣ်ဘူးထီၣ်ထီၣ်ကွၢ်ဝဲအုးထီၣ်မံၤဖးတံၢ်တဒုန့ၣ် တၢ်ရၤလီၤမးဖဲန့ၣ်ထံဖံးခိၣ်န့ၣ်, နကသးမၤကူၣ်နံၤကူၣ်နံၤန့ၣ် အဖုဖးဒိၣ်လဲၤကွၢ်ဒီးယၤခီယၤခီ အဖုလံ, ဟးဆှဲးလီၤဟးဆှဲးလီၤ, တၢ်တဒုဒုလဲၤမၤဘူးဘၣ်, အဝဲဘၣ်လၢခဲသးအ့န့ၢ်နၤဧၢ, တဘျီနၤသုသ့ၣ်ဒီဖုလုၢ်ခံဂၤန့ၣ် ပှၤခးမါဆံးဒီးယၤခီယၤခီဧၢ တဘၢရဲၣ်ဘၢဆၢဒီးမၤဘုးဝဲ, ထီၣ်လၢထးတကပၤန့ၣ် ဟးဆှဲးဝဲန့ၣ်, ထီၣ်မံၤဖးတံၢ်တဒုန့ၣ် ဝါ နဘၣ်ဒီးပှၤမ့ၢ်လဲၤခးအီၤဖဲန့ၣ်ဒုးသံလီၤ. ဘၣ်ဆၣ်နာ်က့ခီဒုး ဖုဖးဒိၣ်န့ၣ် ဘၣ်သးမၤဝဲနီတမံၤဘၣ်. အဘျီန့ၣ် အဖုဖးဒိၣ်န့ၣ် လဲၤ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 ထီၣ်တုၤလၢထံခံန့ၣ် ကစၢၢ်ပျိၢ်ခိၣ်ဖိဖျါထီၣ်တဖျၢၣ်န့ၣ်, ကစၢၢ်ပျိၢ်ခိၣ်ဖိဖျါထီၣ်တဖျၢၣ်န့ၣ်, တဲတသ့လၢၤဘၣ်, လံၤဖိဧၢ, နပလဲၤထီၣ်လၢကစၢၢ်ပျိၢ်ခိၣ်န့ၣ်, ကစၢၢ်န့ၣ်တဘံဘၣ် အသုသ့ၣ်ထီၣ်ထီၣ်ထီၣ်ပာ်မုၢ်ထူၣ်မုၢ်ဘၣ်လီၤ, တနၣ်ရံၣ်ခံနၣ်ရံၣ်ဖဲန့ၣ်ထီၣ်တုၤလၢထးန့ၣ်, တုၤလၢထီၣ်တုၤလၢကစၢၢ်ပျိၢ်ခိၣ်ဖိတထံၣ်န့ၣ်, အလၢန့ၣ်ဖးဘံယီၢ်ဃးဝဲသ့ၣ်မုၢ်ကုဝၤမုၢ်ကျီပူၤကဲလီၤဝဲမ့ၣ်အူဘၣ်ထံၣ်န့ၣ် သုသ့ၣ်ဒီဖုလုၢ်ခံဂၤန့ၣ် မၤအီၣ်မၤအီတၢ် မၤအီၣ်မၤအီတၢ်ဝံၤန့ၣ်, တၢ်အံးထီၣ်ဝဲဒဲဖိကၠီၣ်ဖးထီလၢသ့ၣ်ခံန့ၣ်, တၢ်အံးထီၣ်ဝဲဒဲဖိကၠီၣ်လၢသ့ၣ်ဖးထီခံဖဲန့ၣ်ဝံၤန့ၣ်, အသုသ့ၣ်န့ၣ်ထီၣ်ပာ်ဝဲတၢ်ဖိတၢ်လံၤဝံၤန့ၣ်, နလဲၤဒၢးအါထီၣ်ဝဲန့ၣ်ထံန့ၣ်, လဲၤဒၢးအါထီၣ်န့ၣ်ထံဝံၤန့ၣ်, ထီၣ်ဝဲလၢသ့ၣ်ခံဒီဖုလုၢ်ခံဂၤန့ၣ် မ့ၢ်လၢဖုဖးဒိၣ်န့ၣ်တချုးထီၣ်သ့ၣ်ခံဒံးဘၣ်န့ၣ်, တဲတသ့လၢၤဘၣ်. ဖးပျဲၢ်ကဝီၤလီၤဝဲစံတၢ်ဝီၤဖးဒိၣ်တရံးဝဲသ့ၣ်တခိၣ်န့ၣ်, ဒွးဝဲတၢ်ဟဲတဘျီညါတၢ်သးကံၢ်ဧဲ, တၢ်အၢတၢ်သီကဟဲဘၣ်ဝဲကလဲၣ်ကလဲၣ်ပတသ့ၣ်ညါဘၣ်. န့ၣ်တုၤလၢထီၣ်လၢသ့ၣ်ခံဝံၤန့ၣ်, အဖုဖးဒိၣ်ကွၢ်ကၠီဒီးဝဲ, သ့ၣ်ဖးဒိၣ်တခိၣ်န့ၣ် ပာ်ဖျါမးလၢတၢ်အၢကျါန့ၣ်, လဲၤဝဲဒ်ကဘၣ်ဒ်တဖၢမီၢ်ခံဖၢမီၢ်သၢဖီမီၢ်အသၢ ကဲဖုလံၤတဘျီညါဘူးထီၣ်လံမၢ်, ပဟဲဒၣ်အံၤ, ဟဲ, အိၣ်ဘှံးအိၣ်သါ, အဝဲဒ်ပိာ်မုၣ်အထံဟၢဖၢကးကဲပှၤမ့ၢ်စူၢ်ထီၣ်ဖုလံၤ, အဘၣ်ဒီးဒ်ဖုကဘၣ်စူၢ်လီၤသးတစဲးဖိအသ့, အတၢ်န့ၣ်မုၢ်ခံလီၤဒ်မုၢ်ခံလီၤတုၤနၤ, ဝဲမုၢ်ခံလီၤတခံန့ၣ် တၢ်လီၢ်လံတၢ်ဒုး ထိၣ်စှၤလံာ်စှၤက့ၤ, တၢ်သးသမူစှၤက့ၤ, လၢထံကွၢ်ခံလၢကစၢၢ်ပျိခိၣ်လံန့ၣ်, အအိၣ်လီၤထိၣ်ဖိလံာ်ဖိလၢအစှၤစှၤလီၤ, ဘၣ်ဃးလၢမုၢ်ကတၢ်ခီၣ်ထံးဒုးအိၣ်န့ၣ်, ပသးသုသ့ၣ်ဒီဖုလံၤခံဂၤန့ၣ် ပှၤလီၤဘှံးလီၤတီၤက့ၤလီၤ. ဖုဖးဒိၣ်ထးအုးထီၣ်ဝဲဘီၣ်သိၣ်တၢ်အူတၢ်ပီဖဲန့ၣ် ဒုးရူးလီၤဝဲဝံၤန့ၣ် ကွံာ်လီၤဝဲလၢဟီၣ်ခိၣ်ခိၣ်ဝံၤန့ၣ်, ကဲဖုလံၤ, မုၢ်ခံလီၤတူၢ်လံ ပကမံ ထံၣ်န့ၣ်တၢ်တဲဝဲသုသ့ၣ်ဒီဖုလံၤခံဂၤန့ၣ် တီၢ်လီၤဒီးမံ ဝဲဒၣ်ဒီဖုလံၤဖဲန့ၣ်ခံဂၤန့ၣ် အသုသ့ၣ်န့ၣ်မံ မံတၢ်န့ၣ်တၢ် မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်မ့ၢ်လၢ ဖးဘုယီၢ်န့ၣ် နကလံၤန့ၣ်ဟဲတဲဘၣ်ဝဲအခီၣ်န့ၣ် ခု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 န့ၣ် အတၢ်တဲဝဲတၢ်န့ၣ် ဘၣ်ဒီးစူၤန့ၢ်ကၢ်န့ၢ်လၢခ့ဘၣ်ခါဘၣ်က့ၤန့ၣ် တၢ် ဖးဘုယီၢ်န့ၣ် လၢအနၢ်ပူၤန့ၣ် တၢ်ဝဲနၢ်ဟူဝဲလၢ အဖုန့ၣ်ကိးဂၢၢ်ထၢၣ်နၤ လံၤဖိဂၢၢ်ထၢၣ် လံၤဖိဂၢၢ်ထၢၣ်ဒီး ဒ်သိးတၢ်ထိၣ်ဟုတၢ်တရူးန့ၣ် ထံၣ်န့ၣ် ဖးဘုယီၢ်ဂၢၢ်ဒီးညါမးရီ တုၤလၢဖးဘုယီၢ်ဂၢၢ်ဒီးရီဒီးန့ၣ် ကွၢ်တၢ်အၢထံၣ်တၢ်နီတမံၤဒီး ဖးဖဲလဲၣ်ကိးဖု ဖု ဖုမံကသါသီၣ်ဃၢၤ အထံၣ်န့ၣ် ဖးဘုယီၢ်န့ၣ် တၢ်လီၤကမၢကမၣ်ကဒီး နမဒုးမညိလဲၣ်န့ၣ် မံတၢ်ဒီး ယဖုဒီးကိးဂၢၢ်ထၢၣ်မး ယလဲၣ်နၤ ယဂၢၢ်လီၤဒီး ယဖုမံကသါသီၣ်ဃၢၤဃၢၤ ဘၣ်ဒီးတၢ်အံၤဘၣ်ဒီး ယဖုကိးဂၢၢ်ထၢၣ်ယၤကစၢ်လီၤဘှံး မံယကခိးကွၢ်တၢ်ဒ် အတၢ်တဲဝဲမံဝဲတၢ်န့ၣ် ယံာ်တယံာ်နီၢ်တနီၢ်သ့ၣ်ညါဘၣ်တၢ်န့ၣ်ကဘၣ်လၢ မုၢ်ဝါဒီး 2 နၣ်ရံၣ် 1 နၣ်ရံၣ်ဘျဲၣ် 2 နၣ်ရံၣ်အစီလံန့ၣ် မ့ၢ်လၢဖုဖးဒိၣ်မံကသါသီၣ်ဃၢၤဃၢၤနၤ ဖးဘုယီၢ်ခီဒုး ကွၢ်န့ၣ်တၢ်တဲဝဲအထံၣ်တၢ်တယံၤဘၣ်နၤ မၤသးတၢ် လါန့ၣ်တကပီၤတဒိၣ်ဘၣ် အဝဲကွၢ်လၢသ့ၣ်ခီၣ်ထံးန့ၣ် ကွၢ်တၢ်ဒုးဖျါသူဆွံ ဘၣ်ဆၣ်နာ်က့ထံၣ်ဝဲတၢ်မဲာ်သၣ်ချံဂီၤဂီၤဖဲန့ၣ်ခံဖျၢၣ်န့ၣ် အတၢ်ဟးဆှၣ်ဝဲအသ့ၣ်န့ၣ်ဝးဝး ဝးနၤ ဝဲသ့ၣ်ညါဝဲလၢကဘၣ်မ့ၢ်ဒၣ်ဖုဘီၣ်သိၣ်တဒုန့ၣ်လီၤ. တဘျီန့ၣ် ဖးဘုယီၢ်န့ၣ် ဆ့ၣ်နီၤကနံၤဒီးသးဒီးသ့ၣ်ကပၤန့ၣ် အဖီအုးဒီးဒၣ်ကျိတကျိာ်ကပၤထၢၣ်တဖျၢၣ် ဆ့ၣ်နီၤထးအုးဒီးဝဲဒၣ် တၢ်ဟိညၣ်ဃ့လၢခးဝဲလၢ တချုးယီၢ်လီၤပှၢ်ဖးဒိၣ်န့ၣ် ဖးပျဲၢ်အံၤပၢဆံးအီၤဝဲဃဲဃဲန့ၣ် တဘျီအဖိဒီး ကလံၤန့ၣ်ဟဲအူညါ ဟူဟူဟူ အလၢကလံၤဟဲအူဒီးထံဃီန့ၣ် ဖဲန့ၣ်တၢ်ခိၣ်တၢ်ဃၢၤန့ၣ် နဖးဘုယီၢ်န့ၣ် အဝဲနၢ်ဟူဝဲလၢတၢ်ကလုၢ်န့ၣ်သၢညါမး ဒ်သိးဒီးပှၤပထုကဖၣ်သးကမဲ ပှၤပဒူပဒ့ၣ်ဒီးသီၣ်နံၣ်နူ လၢကဒၢကဒၢန့ၣ် ပှၤ ထံၣ်န့ၣ်ပှၤဖးဘုယီၢ်န့ၣ် ခိၣ်သးဃ့တီယဲၢ်ဝဲဒၣ်ထံၣ်န့ၣ် မဲာ်ခံသီဝဲဒၣ်ထံဃီလီၤနၤ ပှၤ နဖးပျဲၢ်တၢ်ရံမးခိၣ်သးဃ့ဃူဃူဃူ ထံၣ်န့ၣ်ပှၤ တၢ်သီၣ်ဖဲန့ၣ်တဘျီဖိလၢတၢ်လီၤမၢ် တၢ်လီၤမၢ်လီၤဒုးဝဲမဲာ်တပှၢ်ဒီးအကွၢ်ဒီးဝါကျ့ ထံၣ်န့ၣ်လၢယံၤန့ၣ် ဖးဘုယီၢ်ကွၢ်ကၠိဝဲန့ၣ် ကွၢ်ကၠိဝဲန့ၣ် မဲာ်သၣ်န့ၣ် မဲာ်သၣ်ချံန့ၣ်လၢ အတၢ်လိၣ်ဘၣ်လၢသ့ၣ်ဖးဒိၣ်တခိၣ်လၢအဝဲကလဲၤဝဲလၢအဖုကလဲၤဝဲန့ၣ်သ့ ဖးဘုယီၢ်ကွၢ်ကၠိဝဲန့ၣ် လီၤလၢတၢ်ဒုးထံၣ်အီၤတကၠိက့နၤ ဖးဘုယီၢ်လၢနကိာ်ဃီတၢ်မုၢ်နၤခီထံၣ်တၢ်အါအါထံၣ်တၢ်ဘၣ်နၤ မ့ၢ်လၢဖုမၤန့ၢ်အီၤလၢ ပူၤကွံာ်မဟါတသီဒုးထံၣ်ဝဲန့ၣ် တဘျီညါတၢ်ဖုတမၤန့ၢ်အီၤဒီး အဝဲထံၣ်ဒီးဘၣ်ဆၣ်သနာ်က့ဒီး ဒ်သိးလၢတၢ်ဒုးထံၣ်အီၤန့ၣ် ဖးဘုယီၢ်န့ၣ် နဝဲကွၢ်ကီးဝဲန့ၣ် ထံၣ်ဝဲန့ၣ်လၢ သ့ၣ်ဖးဒိၣ်ကၠီန့ၣ် တၢ်တခီလီၤဝဲတဒုန့ၣ်လဲၤမၤသူ ထံၣ်န့ၣ်ဖးဘုယီၢ်ကွၢ်ဃီန့ၣ် တၢ်ဟဲတခွ့ညါလၢသ့ၣ်ကၠီန့ၣ် ဟဲတခွ့ညါ ဆီ ဆီ ဆီန့ၣ် လဲၤမၤသူ သူ ဖးဘုယီၢ်လီၤကမၢကမၣ်ကွၢ်လီၤသ့ၣ်ခီၣ်ထံးတထံၣ်တနီတမံၤဒီး ကွၢ်ဃီလၢန့ၣ်ထံၣ်ဝဲအါ လီၤကမၢကမၣ်က့နၤ တၢ်ဟဲဘူးထီၣ် ဘူးထီၣ် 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 ဖဲန့ၣ်ထံၣ်တုၤကွၢ်ဖျါန့ၣ် ဖးဘုယီၢ် တၢ်ကွၢ်ဃီန့ၣ် ဖးပျဲၢ်ဖုသံပျီၢ်ဂီၤ ထါအံၤထုးပသံဝဲတၢ်ဖးသူဖးဒိၣ်တဒုန့ၣ် သူဒီဒီတဒုန့ၣ် အတၢ်ကွၢ်မုာ်တဟၢ အဖးပျဲၢ်ကွၢ်ဝဲတသ့ၣ်ညါဘၣ်နၤဧၢ အတၢ်န့ၣ်ကွၢ်ဝဲန့ၣ် လီၤကလၢသးမံညီတကဲးတကဲးနၤ ဘၣ်ဆၣ်နာ်က့ဖးဘုယီၢ်တသ့ၣ်ညါဝဲလၢသးမံညီဘၣ် တသ့ၣ်ညါဘၣ်တၢ်တမံၤန့ၣ် ဘၣ်မနုၤဃိလဲၣ် တၢ်သးမံညီဒုးထံၣ်ဘၣ်က့ၤ တၢ်တဒုတပြဲဒီး တၢ်ကွၢ်တဘျီတဘျီ အဖးဘုယီၢ်န့ၣ် လၢတၢ်တဆိကမိၣ်ထံဆိကမိၣ်ရီပူၤန့ၣ် လၢတၢ်ပျံၤပျံၤက့ၤ ဖးပျဲၢ်ဂီၢ်ဃီၤဝဲကျိန့ၣ် ဖးပျဲၢ်ဂီၢ်ဃီၤဝဲကျိန့ၣ်န့ၣ် တၢ်ဆ့ၣ်ဃီၤဝဲတီတီဖဲသးနၢပှၢ်န့ၣ် ဒွးဝဲဒုးတၢ်ကဘၣ်ခး တဘၣ်သးကိးဂၢၢ်တၢ်ဖုဘၣ် ဆိကမိၣ်တၢ်တဒုညါဒုး ခးန့ၣ်လဲၣ် ဖးပျဲၢ်ဂီၢ်ဃီၤဝဲကျိန့ၣ်လၢလီၤထံးန့ၣ် ဖးဘုယီၢ်ခိးဝဲလီၤတထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျီပာ်ဒီးထံၣ်ဃီန့ၣ် ဘျးအ့ၣ်န့ၣ်ခုၣ်လံလူဝါကလၢ်ပာ်နၤထံၣ်န့ၣ် နဖးဘုယီၢ်ကနၣ်ဃီဝဲန့ၣ်တၢ် သးမံညီကလုၢ်န့ၣ်တၢ် ကိးမးငွဲအီၤဖဲန့ၣ်တထံၣ်န့ၣ်, တၢ်တၢ်အီၤတထံၣ်န့ၣ် ခံကဒူလဲၤသိ, ဖးဘံယီၤကွၢ်ဃီန့ၣ် ဟ့ၣ်, မတၤဒုမ့ၢ်လၢနဖုန့ၣ် ပှၤဂၢၢ်နၤမၤရီၤန့ၣ် ဖုဂၢၢ်န့ၣ် တၢ်စုဒ့လိကျိန့ၣ် ဟ့ၣ်ဖုလံ, မတၤဒုကိးသီၣ်မုၢ်ကဒုလီၤ. အိၣ်ဖု, တခးမတၤဒုလဲၣ်, တၢ်တဒုဖးဒိၣ်ကါအံၤဒီးကိးသီၣ်လၢသးမံညီၤဃီမး သူၣ်ဒီတၢ်အုၣ်နၤ ဟဲကွၢ်တၢ် ဟဲကွၢ်စူၣ်ယၤန့ၣ်, တၢ်တဖုလံ, မတၤတဒုဒုလဲၣ်န့ၣ် အဝဲစံးဘျုးဝဲဖုယၤခီယၤခီဝံၤန့ၣ်, တဘျီန့ၣ် ပှၢ်ဖုန့ၣ်မဲာ်ကိၢ်နါဂီၤဒီး, တၢ်တဲအီၤဖုလံဧၢ, နထံၣ်တၢ်ဖးဒိၣ်သူသူတဒီတဒုကါန့ၣ် နတကိးဂၢၢ်ဒီးဖုဘၣ်လဲၣ်, ဒီးနဂၢၢ်တၢ်ခါပလီၢ်, တၢ်တဲအီၤဒီးဖု နကိးဂၢၢ်ဒီးယၤတမ့ၢ်ဧါ, ဟါ, တၢ်တဲအီၤဖုလံ နဟးတဲမၤပျုၤတၢ်ကါန့ၣ်တဂ့ၤ, ယကိးဂၢၢ်ဒီးနၤဝဲလဲၣ်, ယတကိးဂၢၢ်ဒီးနၤနီတထံၣ်ဘၣ် နဟူဧါ, အတမ့ၢ်ဘၣ်ဖု နကိးဂၢၢ်ဒီးယၤဝဲသ့, နကိးယၤဖုလံဂၢၢ်ဒီးဂၢၢ်ဒီးလီၤဒုး, ယဂၢၢ်ဒီးဘျီဒုန့ၣ်, နနမံကသါသီၣ်မီၤဃၢၤဃၢၤန့ၣ်, ယဆိကမိၣ်သးလၢလီၤဘှံးဒီး ယမံ, အဝဲနမံကသါသီၣ်လီၤဒီး ယတမၤကုၢ်နၤယံာ်ဘၣ်, ဝါ, အဖုန့ၣ်သ့ၣ်ညါလံန့ၣ်, တၢ်တဲအီၤဖုလံဧၢ, ဘၣ်ဒီးပတၢ်လဲၤတၢ်က့ၤဝဲဒုး နတၢ်အၢတၢ်သီဒုး, ကကဲထီၣ်သးဒီးနၤဒိၣ်ဒိၣ်မုၢ်မုၢ်တမံၤ, တၢ်တဲအီၤဖုကံပၢနၤဒုး, နဘျးတကွဲးလံမနုၤ, တၢ်လၢတၢ်ဒူတၢ်ကိး နကလဲၤဖီၣ်မူဒံးလဲၤဖီၣ်မၤန့ၢ်ယၤန့ၣ်, တၢ်လၢဂုၢ်န့ၣ်နဖီၣ်နကဘၣ်ဖီၣ်လၢအကိာ်ဘိခီၣ်ထံး, လီၤပကံနဖီၣ်လၢအမဲာ်ယၤန့ၣ်ဒုးအံၤနၤ, အဝဲဒုးဘၣ်ဒီးနကဘၣ်ဘၣ်ဒိဘၣ်ထံးလၢအဃိ အလံၤခွါနၢ်ပၢၢ်တၢ်နီတမံၤဘၣ် ဘၣ်ဆၣ်နာ်က့မ့ၢ်လၢအဖုန့ၣ်, တၢ်တဲအီၤဖုကံ မၤတသ့မၤတဘၣ်ဘၣ်, တၢ်လၢဟီၣ်ခိၣ်ချၢဃံ တၢ်လၢအိၣ်ဒီးအကဒုန့ၣ် နတထံၣ်ဘၣ်န့ၣ်မ့ၢ်, တၢ်လၢအကဲထီၣ်သးဝံၤဒီးဝံၤလီၤ နတၢ်ဘူၣ်တၢ်ဝံဟဲလၢနစုတိာ်ခီၣ်တိာ်ဝဲ, ကဲဖုကံ, ဖုကမၤနၤပကၠီၣ်တဘိ, ဖုဖးဒိၣ်ထးအုးဒီးဝဲပကၠီၣ်ဖးဂီၤလၢအထၢၣ်ဘျိတဘိဝံၤန့ၣ် ပျဲလံာ်ဒီးဝဲလံၤခွါန့ၣ်လံ, ဖုလံ, အဝဲဒီး, ဖုပျဲလံာ်ဒီးနၤပကၠီၣ်ဖးဂီၤဘိဒီး ဘၣ်သ့ၣ်သ့ၣ်ဒီး မၤစၢၤနၤကန့ၢ်န့ၣ်, နသးသမူလၢတၢ်ဒိ, နမ့ၢ်လီၤဘၣ်ဖုလၢဘၣ်သံဘၣ်ပှၢ်ဒီး, တၢ်ကမၤဆူၣ်မၤကၠီ မၤသံဆူၣ်သံကၠီနၤဒီး ကတန့ၢ်ဘၣ်, ဆၣ်နာ်က့ဒီး ဘ့ၣ်လီၤလၢနကိာ်ဘိလိၤတဂ့ၤအီၤဖုကံ, လံအီၤကန့ၣ်ထီဘိတဘိယူၢ်ဃီန့ၣ် အထံၣ်န့ၣ်, နဖးပျဲၢ်န့ၣ် ပှၤတဘျီညါမံကဲန့ၣ်လၢၤဘၣ်, သုသ့ၣ်ခီကနၣ် ခီကနၣ် ခီကနၣ် တၢ်ခးပာ်အိၣ်ဝဲကျိကန့ၣ် အတၢ်လီၤတဲာ်နီတဘျီဝဲလဲၣ် န့ၣ်တၢ်က့ၤခံကဒၢလီၤမး, ဒီးမ့ၢ်ဘၣ်တဲကဒီးလၢ သ့ၣ်ဖးဒိၣ်လၢန့ၣ်တခိၣ်န့ၣ်, နအိၣ်ဒီးတၢ်ဖးဒိၣ်လၢမ့ၢ်သးမံညီသူဖးတၢ်အံၤဖဲတဒုန့ၣ် သးမံညီသူဖးတံၢ်တဒုန့ၣ် တၢ်တဲဝဲပှၤဟဲလၢအအိၣ်န့ၣ် အဝဲသ့ၣ်ညါကဒီးဝဲ, တၢ်တဒုန့ၣ်တၢ်လီၤဆီ, သးမံညီဖးသူဒီးအဝဲသ့ၣ်ညါဝဲပှၤဟဲလၢအအိၣ်န့ၣ်, ဒီးအဃိန့ၣ် အဝဲဟဲလီဟဲဝ့ၤဝီၤညီက့ၤ, ဒ်သိးလၢပှၤကခွဲးကတၢၢ်ဘၣ်အဂီၢ်လၢအဝဲကမၤဆါဘၣ်ဝဲညီအဂီၢ်န့ၣ်, ပှၤဘူၣ်မ့ၢ်အိၣ်ဒီးအိၣ်လီၤ ပှၤဘူၣ်မ့ၢ်တအိၣ်ဘၣ်ဒီး အဝဲမၤသံပှၤန့ၣ်လီၤ, ပှၤသံလၢအဃိန့ၣ်လီၤမးနီၤ, အဃိန့ၣ်, အဖးဘုယီၢ်န့ၣ် ကြၢးလၢဘၣ်သံမးလၢအဃိလံ, တၢ်မ့ၢ်သးဖုဃီဒုး, ဆူၣ်လၢတၢ်ကသွံကဖးတၢ်အူတၢ်ပီဒီးတၢ်တြီတံာ်န့ၢ်အီၤန့ၣ်, တၢ်သံဒိၣ်ကစၢ်တုၤဒံးဘၣ် အဃိန့ၣ်ဖျါလီၤခဲကၢန့ၣ်, ဆူမဲာ်ညါန့ၣ်ကဖျါလီၤ, ဒီးတဘျီန့ၣ်, အသုသ့ၣ်ဒီဖုလံၤခံဂၤန့ၣ် ခီ, နခီ, ခီဒီးဖဲန့ၣ်မ့ၢ်ပှဲၤနၣ်ရံၣ်ပှဲၤနၣ်ဖိလဲၣ် ကျိပိာ်ဝံၤန့ၣ် ကအိၣ်တခီနၣ်ရံၣ်လဲၣ်, အလဲၣ်လၢခီန့ၣ်တၢ်ဟဲသီၣ်, တၢ်ဟဲထီၣ်လၢကၢၢ်ကပၤသီၣ်န့ၣ်, တၢ်ဟဲထီၣ်ဟဲထီၣ်တဘျီဖိလၢဟီၣ်ခိၣ်ခိၣ်န့ၣ် ဘီၣ်သိၣ်ကညီလံနၤဧၢ, ထံၣ်န့ၣ်, ဖုဖးဒိၣ်န့ၣ်, ကဲဖုလံ, ထုးဒီးကျိ ထုးဒီးကျိ, တဲပီကတၢၢ်ဒီး, လၢန့ၣ်ဖးဖးပျဲၢ်တံၢ်လီၤဂုာ်လီၤဝဲကျိန့ၣ် ဃဲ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 တံၢ်လီၤကျိပီဝံၤလၢတၢ်ခိးပာ်ဒီးန့ၣ်, တၢ်ဟဲဒီးဒုတၢ်ဒူအီၤ မ့ၢ်ဘီၣ်သိၣ်တၢ်ကဝဲဘၣ်ကဲဝဲထီၣ်မံၤဖးတၢ်အံၤမုၢ်ဆါတဒုန့ၣ်လီၤ. ဘၣ်ဒီးပှၤခးပိာ်ကျိန့ၣ် အဝဲနၢ်ဟူဝဲဒီး ထီၣ်တဒုန့ၣ်, အဝဲဟဲထီၣ်တၢ်လၢသ့ၣ်ခီၣ်ထံးတၢ်အိၣ်ဒီးဘီၣ်သိၣ်ဝ့ၢ်ဆဲးခီအိၣ်ဒီးဘီၣ်သိၣ်န့ၣ် ဝဲခံခီအိၣ်ဒီးခံခူ ခံခူဒီးခံခူန့ၣ် ဝဲထီၣ်တဒုလီၤကမၢကမၣ်က့ၤနၤ အဝဲခံခီအိၣ်တုၤဝဲဒၣ်, အဝဲဖုဖးဒိၣ်အဘီၣ်သိၣ်တဒုန့ၣ် အဝဲကတၢၢ်လံနၤဧၢ ထီၣ်မံၤတဒုန့ၣ်, အဆဲးဝဲခွဲးဝဲတခဲဝဲဖဲန့ၣ် တၢ်တဘၣ်တၢ်နီတမံၤလီၤဒုးအါအါ, ဝါ, ကတၢၢ်က့ၤလီၤ. နဘၣ်ဆၣ်သနာ်က့န့ၣ် ထီၣ်မံၤဒုးထီၣ်ဒူ မ့ၢ်လၢဖုဖးဒိၣ်န့ၣ် ဘၣ်သးမၤသံမၤပှၢ်တၢ်ဘၣ်. ဘၣ်ဆၣ်နာ်က့တၢ်, တၢ်သံအမိၢ်ပှၢ်န့ၣ်အိၣ်လၢအစုပူၤအဃိဒီး အဝဲမၤဝဲတဘၣ်. ဘီၣ်သိၣ်ဝဲ, တၢ်ဘီၣ်သိၣ်တၢ်အူတၢ်ပီ နခွဲးနမၤန့ၢ်ဝဲလဲၣ်, အသရၣ်ဆူၣ်ဒီး အတပျ့ၤ, တပျ့ၤတပျ့ၤတၢ်လၢနကိာ်ဃီန့ၣ် ထီၣ်မံၤဖးတံၢ်ဒုးန့ၣ်ခီဒုး, နဘၣ်ဒိပၠးတနီၤလံ. တၢ်တဲဝဲတၢ်န့ၣ်မ့ၢ်တဘၣ်ဒိဘၣ်ဒုး ဘီၣ်သိၣ်တဒုန့ၣ်မၤဝဲကနးနး အဘီၣ်သိၣ်ဒုန့ၣ် တပျ့ၤ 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 ဝါထီၣ်ဒီးတပျ့ၤ ဘီၣ်သိၣ်ဒီးတပျ့ၤန့ၣ် နၢ်ခံခါဝဲဖဲန့ၣ်တဘျီဖိလဲၣ်, ထီၣ်မံၤန့ၣ်နလီၤကရၤဘၣ် ဘီၣ်သိၣ်ဝါဂီၤထံးန့ၣ် တၢ်ကဲကီးညါကိာ်ဘိန့ၣ် အကၠိ ဘီၣ်သိၣ်အံၤယိထးအုးထံးန့ၣ် မၤသးဒ်လဲၣ်, ထီၣ်မံၤဖးတၢ်အံၤန့ၣ် ကိာ်ဘိသိၣ်တဲာ်ထါအုးန့ၣ် တတဲာ်ဝဲခီၣ်သံ န့ၣ်မုၢ်ကဆူန့ၣ် ထံးန့ၣ် နဖုဖးဒိၣ်န့ၣ် ကိးလီၤဘီၣ်သိၣ်န့ၣ် ပၢ် တၢ်တဲအီၤဖိခွါဖးဘီၣ်သိၣ် ဖုလံၤဖးဘီၣ်သိၣ်ဧၢ ဒုးကဟဲတုၤအီၤပှၤ ပဒါကဟဲတုၤအီၤပှၤလီၤ. တဘၣ်သးထံၣ်လၢနဘၣ်တၢ်ကီတၢ်ခဲတၢ်နးတၢ်ဖှီၣ်ဘၣ်, နယမၢနခီၣ်ကျဲခီၣ်ဖှီၣ်န့ၣ် နကျီဒီးယၤလံ. ယတဒ်တလီၤတိၢ်လၢနဃိနီတဘျီဘၣ်ကဲ, မၤယံာ်မၤနီၢ်သးတဂ့ၤ, တဘ့ၣ်အဝဲန့ၣ်တၢ်ပီၢ်ထီၣ်ဖဲန့ၣ်ထါ, ဟဲက့ၤလီၤတဲာ်လၢ ဖုဖးဒိၣ်စုညါသး ဘိၣ်ဒီးဆွံလၢက့ၤလၢထၢၣ်ဖိန့ၣ်, တဲပီကတၢၢ်လဲၣ်, လၢတၢ်ပျိဝဲဘၣ်ခီန့ၣ်, တၢ်ကလုၢ်ဟဲကိးသီၣ်ဝဲ, ဖိခွါ, ဝဲ, ဖိခွါ, ဖုဖးဒိၣ်တကျီၢ်ဂုာ်လီၤလီၤက့ၤဝဲလိာ်ချံဃဲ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 ဝံၤန့ၣ်, နဖးဘုယီၤကၢ်နၤ ဝဲဖု, မ့ၢ်မတၤဂၤဟးကိးအဖိအလံၤလၢမုၢ်ခံတၢ်နၤဂၤလဲၣ်. ဖုဖးဒိၣ်တကျီၢ်လီၤတံၢ်လီၤကျိတခီခီ တဲဖုလံၤ နကွၢ်ဝဲ, ထီၣ်မံၤဖးတံၢ်တဒုနၤပာ်ဟဲလံ. မ့ၢ်နဟးတဲကျီဒီးယလဲၣ်, ထီၣ်မံၤထီၣ်မံၤအပာ်လၢပှၤကညီ, ဖုဖးဒိၣ်ယဲၢ်ကီးဖးဘုယီၤခိၣ်သးဃံသီၣ်ကျါ တၢ်တဲနဖိသၣ်ညါကၢ်ဒံးခိၣ်ဘီၣ်ခိၣ်ထံဘီၣ်သးနါပှၢ်ဘူၣ်နတဲနၤအါအါနၤတဂၤ, ဟဲခီဒံး, စ့ပၠးလၢခံမး, အၢန့ၣ်, တံၢ်န့ၣ်ဖးဘုယီၤအဃိဒီး, တၢ်အုးလၢဖုဖးဒိၣ်တၢ်အံၤလီၤဝဲကျိ ပှၤတဘျီညါဝဲမၤဝဲဘျါအံၤဒုး နလၢမုၢ်ကၢၢ်န့ၣ် မၤဝဲစှၤလီၤ. တၢ်တဘျီညါဘျါအံၤန့ၣ် အတၢ်အံၤလီၤတုၤဝဲထီၣ်လီၤကျိဖးဖီယၤပျီန့ၣ်, ဖးပျဲၢ်ခိးကွၢ်တၢ်ဃဲ, တဘျီဖိတၢ်မိၢ်ပှၢ်ဟဲပာ်လၢပှၤသးပှၢ်တဂၤဒီး, ပှၤသးပှၢ်န့ၣ် တမ့ၢ်ပှၤဂုၤပှၤဂၤလၢ အဂုၤအဂၤဘၣ်, ကဲဝဲဒၣ်ဖုသးပှၢ်တဂၤန့ၣ်, နတဘျီန့ၣ်, ဖုသးပှၢ်န့ၣ်ဟဲကိးဝဲပၢ်, ဖိခွါဧၢ, ဖိခွါ နကိးလီၤလၢနမုၢ်, ဖးပျဲၢ်လဲၤကွၢ်လီၤဝဲဖိခွါတၢ်တၢ်ထီၣ်မံၤဖးတံၢ်ဝဲတဒုန့ၣ်, ဖးပျဲၢ်ဟးကွၢ်ဒီးယၤခီယၤခီန့ၣ်, မ့ၢ်လၢဖုဖးဒိၣ်ခီဒၣ်ဒြီတဒၢလီၤသးလီၤဒ်တၢ်တထံၣ်အီၤက့ၤဘၣ်, ပၢ်, တၢ်ဖုဧၢ, တၢ်ဖုဧၢ, နၤဒ်နကတီဒီးယၤမုၢ်တနံၤ နဟဲမၤတုၤလၢယလီၢ်ယကျဲ နဟဲတၢ်ဟဲလ့မၤဒီးယၤ နမၤသံမၤဒီးယဒံၣ်ယဖိယဖိယလံၤ နၤယကတိၤနၤတနံၤ, ယမ့ၢ်တိၤနၤဒ်န့ၣ်, လၢ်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 နၤ, ယတပျဲအိၣ်ဘှံးပျဲအိၣ်သါနၤနီတစဲးဘၣ် ယကဂီၢ်ခံခူၣ်ပၢ်, ယကစံၣ်ဒီးဘဲနၤတထံၣ် ဖုဖးဒိၣ်အီၤကနၣ်အီၤ, နသးပှၢ်, နၤဒုးနတၢ်လီၤနသးဒီးယၤဃးဃ့, တၢ်မ့ၢ်သးလၢဖုဖးဒိၣ်အီၤဒုး, တဘၣ်သးမၤအၢမၤသီဝဲဒံးဘၣ်, ဘၣ်မနုၤဃိလဲၣ် အတၢ်လဲၤတၢ်က့ၤအိၣ်ဒ်နထံၣ်ဧါ, အတဘျီန့ၣ်, နတဲတသ့လၢၤဘၣ် ကိးဝဲဒၣ်ပၢ်သးပှၢ်တဂၤန့ၣ်, တၢ်အတၢ်ဟီၣ်ဟီၣ်ဖဲန့ၣ်တဘံယၤဘိန့ၣ်, ပာ်အုးထီၣ်ဝဲထီၣ်မံၤဖးတၢ်အံၤလၢချၢဃံန့ၣ်, ဖိခွါဧၢ, ဘၣ်ကိၢ်တဂ့ၤ ဘၣ်ဂီၤတဂ့ၤ, ပၢ်ကက့ၤမၤမူဒီးနၤ, အဝံၤန့ၣ်တၢ်တဲဝဲပၢ်ဖုသးပှၢ်န့ၣ် အပာ်အုးထီၣ်ဝဲထီၣ်မံၤဖးတံၢ်န့ၣ်လၢချၢဃံန့ၣ် က့ၤဝ့ၢ်ခံကဒၢလီၤမးန့ၣ် ဖးဘုယီၤကၢ်ဖုဖုတဲန့ၣ် ယီၤတၢ်ဂ့ၢ်တၢ်ကျိၤဃဲဃဲဃဲန့ၣ်, အဖးဘုယီၤန့ၣ် ပိာ်ဝဲအဖုခံန့ၣ်, နဖုန့ၣ်တမၤဒီး လၢတၢ်အူတၢ်ပီဒံးဘၣ်, တမၤလိအီၤဘၣ်, ဘၣ်ဆၣ်နာ်က့န့ၣ်, ဘၣ်ဃးလၢတၢ်ပီးတၢ်တဲတၢ်သ့ၣ်ညါသ့ၣ်ခီန့ၣ် ဟဲဆိလၢညါ, ဖိသ့ၣ်လံၤသ့ၣ်ပှၤသးပှၢ်တဲတၢ်လၢသ့ၣ်န့ၣ်, နကဘၣ်ထီၣ်လၢအခီၣ်ထံးတုၤလၢအတီၤလိၤမးလၢအကၠီလီၤ. ဖးဘုယီၤနာ်က့ယါန့ၣ်လီၤ. အဖုမၤလိအီၤလၢအခီၣ်ထံးလီၤ. အထံၣ်န့ၣ် အသုသ့ၣ်ဒီဖုလုၢ်ခံဂၤန့ၣ် အိၣ်က့ၤတုၤလၢမုၢ်ဝါတၢ်ဃိလီၤက့ၤ ဒဲဟဲက့ၤလီၤမၤအီၣ်မၤအီအီၣ်အီတၢ်ဝံၤန့ၣ်, ကဲဖုလံၤဧၢ, တဘျီညါဒုး ပတၢ်ဆၢကတီၢ်ဘူးထီၣ်လံ, လၢပတၢ်လဲၤတၢ်က့ၤအလီၢ်န့ၣ်, ကးပိာ်ကးအါတၢ်တဂ့ၤ, ပကဘၣ်လဲၤမၤပှဲၤပတၢ်လိၣ်ဘၣ်. အဝဲတိာ်ပာ်တၢ်လၢအလံၤခွါအဂီၢ်လဲၣ်လဲၣ် လၢအလံၤခွါကတသ့ၣ်ညါဘၣ်. ထံၣ်န့ၣ်ဒီဖုလုၢ်ခံဂၤန့ၣ်တဲတသ့လၢၤဘၣ်. တၢ်အုးလၢအီၣ်မ့ၤအီထံဝံၤန့ၣ် အီၣ်ထီၣ်ဝဲကျိဖိဝၣ်ဖိထၢၣ်ဖိမၤလီၤမၢ်က့ၤဝဲစံကွီၤန့ၣ်ဃဲဃဲဝံၤန့ၣ်, ကဲဖုလံၤဧၢ, ပပာ်အီၣ်ကစၢၢ်ပျိၢ်ဘၣ်ခီခီ. ထံၣ်န့ၣ်သုသ့ၣ်ဒီဖုလုၢ်ခံဂၤန့ၣ် ပာ်အီၣ်ဃီဝဲကစၢၢ်ပျိၢ်ခိၣ်ဘၣ်ခီဒီး, လဲၤဝဲဒၣ်ဆူညါန့ၣ်လီၤ. ကဲ ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, နဘၣ်ဃးလၢသၣ်မံညီၤသူသဒံ ဖးဘုယီၤ, ဒီးဖုဖးဒိၣ်န့ၣ် သၢကူာ်တကူာ်ဒီးကတၢၢ်ဝဲဒၣ်လံ. ပၢ်တၢ်သၢကူာ်တကူာ်ဒီး တၢ်အိၣ်ဒီးသၣ်မံညီၤသူဖးဒိၣ်တဒုန့ၣ်တထံၣ်လံမးလၢ ကနၣ်မုာ်ဒီးတကဲး, အဃိန့ၣ်တၢ်တကူာ်န့ၣ် ယကဟ့ၣ်အမါန့ၣ် 98 မး, ဖိသ့ၣ်လံၤသ့ၣ်, ယဟ့ၣ်ကဲ 98 မး ဖးဂ့ၤညါ 98 မးန့ၣ်, အဃိန့ၣ်ဒီး ဘၣ်ဃးလၢဖးဘုယီၢ်တဖျၢၣ် ယဖိယလံၤဒုးဟ့ၣ်ဝဲအမါ 100 ဒုး နအိၣ်ခံဂၤသၢဂၤက့ၤ, သးမုာ်လံ. အဃိန့ၣ်ဒီး တၢ်ပိာ်တၢ်တဲအဖီခိၣ်ဒီး လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီးဝံသးစူၤလီၤ. ဘၣ်ဃးလၢတၢ်သၢကူာ်တကူာ်န့ၣ် ကနၣ်မ့ၢ်မုာ်ဒီး comment ဖဲတၢ်ဖီလာ်, ဘၣ်သးဟ့ၣ်တဂၤပှဲၤမၤပှဲၤမၤလဲၣ်သ့ၣ်ညါဘၣ်ဖိသ့ၣ်လံၤသ့ၣ်, comment လီၤဖဲတၢ်ဖီလာ်နီၤ. အဃိန့ၣ်ဒီး တကတီၢ်တၢ်ဆၢကတီၢ်မ့ၢ်ဒီးပှဲၤအံၤလီၤ, တၢ်ဂ့ၢ်တၢ်ကျိၤလၢအရ့ဒိၣ်ဖီဒိၣ်ဒုတအိၣ်က့ၤဘၣ်. အဃိန့ၣ်ဒီး ဒ်သိးယတဲတ့ၢ်လၢအခီၣ်ထံးလီၤ. ဘၣ်ဃးလၢဖုဖးအီၤလၢာ်ဒုး ဘၣ်ခီကနၣ်ဒီးတတီၤဖိ, ဘၣ်မနုၤအဃိလဲၣ်, တဲလီၤတံၢ်တသ့ဘၣ်ယဲဒၣ်န့ၣ် ယအၢၣ်လီၤတဘူၣ်လၢၤဘၣ်. ဘၣ်တဘျီတခီၣ်ဒီးယချုး, ဘၣ်တဘျီတခီၣ်ဒီးယတချုးတဒါဘၣ်. အဃိန့ၣ်ဒီး တကတီၢ်ညါန့ၣ် တၢ်ဆၢကတီၢ်မ့ၢ်ပှဲၤအံၤလီၤ. စံးဘျုးဘၣ်သုကိးဂၤဒဲး, လၢနသုကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, ဖိသ့ၣ်လံၤသ့ၣ်, နမ်နသုကမၤန့ၢ်အီၤကဲ, နပူၤဒုၣ်ပူၤဒါဆိၣ်ချ့ဘၣ်မုာ်သးဖှံ, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.